စံးထီၣ်ပတြၢၤ 116 အဆၢဖိ 12, လံာ်ထါစံးထီၣ်ပတြၢၤ ယုၢ် 116 အဆၢဖိ 12 န့ၣ်, ယကဟ့ၣ်ကဒါယွၤလၢအမၤဂ့ၤယၤတဂၤလၢတၢ်ခဲလၢာ်အဃိန့ၣ်လၢမနုၤတမံၤလဲၣ်. ယကဟ့ၣ်ကဒါယွၤ လၢအမၤဂ့ၤယၤတဂၤလၢတၢ်ခဲလၢာ်အဃိန့ၣ်လၢမနုၤတမံၤလဲၣ်. ပဟ့ၣ်လီၤတၢ်ဆၢကတီၢ်လၢပှၤလၢကလုၢ်အီၣ်လုၢ်အီပှၤလၢကစၢ်ယွၤကလုၢ်ကထါတဂၤအစုလၢလၢပှဲၤပှဲၤလီၤ. တၢ်ဘျုးဒိၣ်မးမး, ယစံးဘျုးကစၢ်ယွၤ လၢအဝဲဟ့ၣ်ယၤတၢ်ဆၢကတီၢ်တၢ်ခွဲးတၢ်ယာ်မး, အနီၢ်ကီၢ်နမ့ၢ်တတုၤဘျီလၢတရိာ်ဘၣ်, ဒီးယဒ့မုၣ်ပၢ်လၢယၤလၢယကဆှၢတၢ်ဘၣ် နမ့ၢ်ယတသ့ၣ်ညါဘၣ် ယဖိခွါပၢ်က့ၤတဲယၤ, ဒီးအဝဲတဲ ခဲကိာ်တနွံ, သီၣ်ဝဲယနၤလၢခဲကိာ်တနွံလီၤ. ဒီးယဆိကမိၣ်လၢခဲကိာ်တနွံလီၤဒီးတလိၣ်, ယဆိကမိၣ်လၢယသးဝဲန့ၣ်မး, ဒီးယထံၣ်အီၤဖဲပလဲၤတၢ်မၤ ပှၤဟဲက့ၤထီၣ် break ဝဲန့ၣ် အဝဲယဘၣ်တိဖံသရၣ်မုၣ်, ယတဲ ပတထံၣ်လီၤဘၣ်ပနၤဖးယံာ်လံမး ယတဲန့ၣ် ပဘၣ်မၤဒီးတုၤလၢမူပူၤနံၤညါ ယတဲန့ၣ် ဖဲတရိာ်ပူၤမး ယလဲၤတတုၤဘၣ် ယတဲန့ၣ်, အဝဲတဲန့ၢ်ယၤတဝဲ တလိၣ်ဘၣ်တဝဲမး တနွံညါအံၤအိၣ်ဘှံးနံၤ နဆၢမုၢ်ဆ့ၣ်ဘၣ်ပၢ်ဘါယွၤမး ဒီးပထံၣ်လီၤသးလီၤ. ယတဲန့ၣ် တနွံညါအံၤအိၣ်ဘှံးနံၤယိမ့ၢ်ဘၣ် ယတဲန့ၣ် ခဲကိာ်တနွံဃီ ယတဲန့ၣ်, အကစၢ်တဝဲ တနွံညါအိၣ်ဘှံးနံၤလီၤတဝဲ, အနဘီ ယဟဲက့ၤထီၣ် break ဒီးလၢလီၢ်ခံ ကတၢၢ်ဒီး break လၢ တၢ်မၤဘူၣ်ကပျၢ်ဝဲန့ၣ် ယဘၣ်စုယဒ့မုၣ် အဝဲတဲ ပသံကွၢ်ဒၣ်က့ၤ အဝဲကစၢ်တဲလၢ တၢ်တနွံညါအံၤလီၤ, အတၢ်တနွံညါအံၤလီၤ ယဆိကမိၣ်လၢယသးဝဲ, နာ်က့ ယစံးဘျုးကစၢ်ယွၤလၢ ကစၢ်ယွၤသူၣ်ခုသူၣ်ယၤမး, အဝဲအဲၣ်ဒိးသူၣ်ခုသူၣ်ယၤလၢတၢ်ဖံးတၢ်မၤပူၤအဃိဒီး တဟါညါအံၤ ဒိးန့ၢ်တၢ်ဆၢကတီၢ်တၢ်ခွဲးတၢ်ယာ် ဒီးတၢ်သးဝံၣ်တယၢၢ်လၢပသးဝံၣ်အီၤလၢမုၢ်ကၢၢ်န့ၣ် တဲဝဲဒၣ် ဂံၢ်နတၢ်ဆိၣ်ဂ့ၤ တဲဝဲဒၣ်, ဂံၢ်ထီၣ်က့ၤနတၢ်ဆိၣ်ဂ့ၤန့ၣ် တမံၤဘၣ်တမံၤ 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 တၢ်လၢကစၢ်ယွၤမၤဘၣ်နၤသ့ၣ်တဖၣ်ခဲလၢာ်ခဲဆ့န့ၣ်, ယွၤတၢ်မၤလီၤလးဒီးနကထံၣ်ဒီးကမၢတကမၣ်ဒီး နကစံးထီၣ်ပတြၢၤကစၢ်ယွၤ နကသးအိၣ်စံးထီၣ်ပတြၢၤကစၢ်ယွၤလၢနသူၣ်ဒီဖျၢၣ်နသးဒီဖျၢၣ်လီၤ. ပဆ့န့ၣ်ထူအပၢ်ဂံၢ်ထီၣ်က့ၤကစၢ်ယွၤ ဘျုးဖှိၣ်တဲဝဲဒၣ်လၢမုၢ်ကၢၢ်တခါ တခါ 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 တခါ, ဒီးပသးခုပၢၢ်ဒီးအီၤ လၢအဝဲထံၣ်န့ၢ်က့ၤယွၤအဘျုးအဖှိၣ်, ဒီးဂံၢ်ထီၣ်က့ၤကစၢ်ယွၤအဘျုးအဖှိၣ်လၢတဟါညါအံၤဒီးကွဲပဝါ, ပဟဲဒီးပထံၣ်လိာ်ဘၣ်ပသး ပစံးဘျုးကစၢ်ယွၤအဘျုးအဖှိၣ် ပဝဲဒၣ်ပမၤလၢဟီၣ်ခိၣ်ခံကဒါကျၢၤ ပစးဒီးဂံၢ်ဒီးကဒါက့ၤတၢ်လၢအတဘၣ်ပှၤသ့ၣ်တဖၣ် တမံၤဘၣ်တမံၤ တမံၤဘၣ်တမံၤ တမံၤဘၣ်တမံၤန့ၣ်မး, လၢပတၢ်အိၣ်မူပူၤန့ၣ်, တကဲထီၣ်တၢ်သူၣ်ခုသးခု တကဲထီၣ်တၢ်စံးဘျုးကစၢ်ယွၤလၢ် ကဲထီၣ်က့ၤလၢတၢ်သူၣ်ထီၣ်သးထီၣ် တၢ်သူၣ်ဟ့ၣ်သးဆါလၢဟံၣ်ပူၤဃီပူၤန့ၣ် တၢ်မုာ်တၢ်ခုအိၣ်ဒံး ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ်မး, ပကဲထီၣ် ပှၤစူၢ်က့ၤနာ်က့ၤတၢ်န့ၣ် ပဘၣ်သ့ၣ်ညါလီၤပသးလၢ ကစၢ်ယွၤန့ၣ် မၤဘၣ်ပှၤလၢတၢ်အါမး, ဒီး ပဘၣ်သ့ၣ်ညါလၢ တၢ်ဆိၣ်ဂ့ၤန့ၣ်ကိးနံၤဒဲးန့ၣ် ဟဲဘၣ်ပှၤလီၤ. အဃိန့ၣ် အလီၢ်အိၣ်လၢပဘၣ်ဂံၢ်ကစၢ်ယွၤအဘျုးအဖှိၣ်န့ၣ်လီၤ. ဖဲ ကလီးစဲအဆၢဒိၣ် 3 အဆၢဖိ 15 န့ၣ်စံးဝဲဒၣ်, မ်ခရံာ်အတၢ်ဃူတၢ်ဖိးပၢတၢ်လၢသုသးကံၢ်ပူၤတက့ၢ်. ဆူအဝဲန့ၣ်အပူၤ တၢ်ကိးက့ၤသုလၢနီၢ်တဂၤဃီအပူၤလီၤ. ဒီးကဲထီၣ်ပှၤစံးထီၣ်ပတြၢၤတၢ်အဘျုးအဖှိၣ်တက့ၢ်. လံာ်စီဆှံဝဲဒၣ်ကဲထီၣ်လီၤနီၤ, တမ့ၢ်တၢ်ကလီကလးဘၣ်. တၢ်လၢကဲထီၣ်အခီပညီန့ၣ် မ့ၢ်နလုၢ်နလၢ်တခါလၢနကဲထီၣ်လံ လၢတၢ်ဒ်လဲၣ်ဂ့ၤဒ်လဲၣ်ဂ့ၤ, လၢတၢ်အိၣ်သးဒ်လဲၣ်ဂ့ၤဒ်လဲၣ်ဂ့ၤ, လၢတၢ်ကီတၢ်ခဲပူၤမ့ၢ်ဂ့ၤ, လၢတၢ်မုာ်တၢ်ခုၣ်အခါမ့ၢ်ဂ့ၤ, နသးအိၣ်လၢနကစံးထီၣ်ပတြၢၤကစၢ်ယွၤလီၤ. အဃိန့ၣ် တဟါညါအံၤန့ၣ် တၢ်ကစီၣ်လၢယအဲၣ်ဒိးဟ့ၣ်ခီဟ့ၣ်နီၤန့ၣ် မ့ၢ်ဝဲဒၣ်လံာ်စီဆှံ ထါစံးထီၣ်ပတြၢၤ ယုၢ် 116 အဆၢဖိ 12 ဒ်ပှၤပၢလီၤဆ့ၣ်နီၤဖးဖျါထီၣ်ဝဲ, ပှၤဖးဒီးလံာ်စီဆှံလၢမုၢ်ကၢၢ်န့ၣ် ဖးဒီးဝဲဒၣ်န့ၣ်လီၤ. ဘၣ်ဃးဒီးလံာ်ထါစံးထီၣ်ပတြၢၤတဘ့ၣ်န့ၣ် ယဖးအီၤမၢဒိၣ်မး, ဘၣ်မနုၤလဲၣ်န့ၣ် အဝဲအတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် အဘၣ်ထွဲဒီးယတၢ်အိၣ်မူ ဒ်ဒီး ယအဲၣ်အီၤမး ယပာ်အီၤဒ်အမ့ၢ်ယ favorite လံာ်တဘ့ၣ်န့ၣ် ယဖးဝံၤဖးက့ၤအီၤဒီး အဆၢဒိၣ်မ့ၢ်အါသနာ်က့န့ၣ်မး အဆၢဖိန့ၣ်အိၣ်စှၤကီးလီၤ. ဒီးယဖးအီၤမၢမး ယပာ်အီၤဒ်အမ့ၢ်ယလံာ်တဘ့ၣ်လၢ ယတၢ်အိၣ်မူအပူၤမး. အဃိန့ၣ် တဟါညါန့ၣ် ယထၢထီၣ်ဝဲဒၣ် ထါစံးထီၣ်ပတြၢၤ ယုၢ် 116 အဆၢဖိ 12 အဝဲအံၤန့ၣ် ပာ်ဖျါထီၣ်ဝဲဒၣ်လၢ ပှၤကွဲးထါစံးထီၣ်ပတြၢၤ 116 တဂၤညါအံၤန့ၣ် အဝဲဒၣ်စးထီၣ်ဝဲဒၣ်အတၢ်ကွဲးလၢအမ့ၢ်ဝဲဒၣ် ယအဲၣ်ယွၤကွံယွၤလီၤ. တဲဝဲဒၣ် မ့ၢ်လၢကစၢ်ယွၤဒိကနၣ်ယကလုၢ် ဒီးယတၢ်ဃ့ကညး ဖဲယပိာ်ထီၣ်တစိၤဒီးယၤအဆၢကတီၢ်န့ၣ် အဝဲစံးဆၢယတၢ်ထုကဖၣ်, ဖဲယအိၣ်လၢတၢ်သူၣ်အုးသးအုးအဆၢကတီၢ်ဒၣ်လဲာ်န့ၣ် အဝဲမၤပှဲၤန့ၢ်ယတၢ်လိၣ်ဘၣ်အဃိသတးဒီး ပှၤကွဲးထါစံးထီၣ်ပတြၢၤတဂၤညါအံၤန့ၣ် အဝဲဒၣ်သ့ၣ်ညါလီၤက့ၤအသးလၢအဝဲဘၣ်ဆိၣ်ဂ့ၤလၢကစၢ်ယွၤ, ဒီးအဝဲဒိးန့ၢ်ဘၣ်ကစၢ်ယွၤအဘျုးအဖှိၣ်အဃိဒီး အဝဲကွဲးဝဲဒၣ်လၢ တဲဝဲဒၣ်လၢ ယအဲၣ်ယွၤကွံယွၤ, ဒီးကစၢ်ယွၤလၢ အတအိၣ်တဒၢဘၣ် လၢပမဲာ်ညါတဂၤအံၤန့ၣ် အဝဲသူၣ်အိၣ်သးအိၣ်အီၤ အဃိသတးဒီး ဖဲပှၤဖးဒီးလံာ်စီဆှံမုၢ်ကၢၤန့ၣ် ယကဟ့ၣ်ကၣ်ယွၤလၢအမၤဂ့ၤယၤလၢတၢ်မနုၤလဲၣ် တဲဝဲဒၣ်. ဖဲအဆၢဖိ 17 လၢ 19 န့ၣ်စံးဝဲဒၣ်, ယကလုၢ်နၤလၢတၢ်စံးထီၣ်ပတြၢၤ, ဒီးယကကိးထီၣ်ယွၤအမံၤလီၤ. ယကမၤဘူၣ်ယွၤလၢတၢ်ဘၣ်ဃးဒီးယဆိတၢ်လၢပှၤဂီၢ်မုၢ်ခဲလၢာ်အမဲာ်ညါ, ခဲကနံၣ်လၢယွၤအဟံၣ်အဂုၤအပူၤ, ယရူၤၡလ့ၣ်ဧၢ, စံးထီၣ်ပတြၢၤတၢ်တက့ၢ်. အဝဲအံၤမ့ၢ်ဝဲဒၣ်ပှၤကွဲးထါတဂၤ အတၢ်လုၢ်စံးထီၣ်ပတြၢၤက့ၤ, ဒီးပှၤကွဲးထါတဂၤအံၤန့ၣ် အဝဲဟ့ၣ်ကၣ်က့ၤဝဲဒၣ်ကစၢ်ယွၤလၢတၢ်ခံမံၤ. အဃိသတးဒီးပကမၤလိသကိးလၢတဟါညါအံၤ, တၢ်ဂ့ၢ်မိၢ်ပှၢ်လၢယပာ်လီၤမ့ၢ်ဝဲဒၣ်တၢ်ဟ့ၣ်ဆၢက့ၤယွၤ တဲဝဲဒၣ်, တၢ်တၢတဘီန့ၣ် တၢ်လုၢ်စံးထီၣ်ပတြၢၤ, တၢ်လုၢ်စံးထီၣ်ပတြၢၤ, ဖဲလူၤကၣ်အဆၢဒိၣ် 17 အဆၢဖိ 11 တုၤလၢ 19 န့ၣ် ပမ့ၢ်ဖးအီၤန့ၣ်, ပကထံၣ်ဘၣ်လၢ တဘျီကစၢ်ယ့ၣ်ၡူးခရံာ်လဲၤတၢ်လၢဝ့ၢ်ယရူၤၡလ့ၣ်, ဒီးအဝဲဘၣ်လဲၤခီဂာ်ဝဲဒၣ်ကီၢ်ၡၤမရံ, ဒီးကီၢ်ကၤလံၤလါ, လံာ်စီဆှံတဲဝဲဒၣ်လၢအဘၢၣ်စၢၤဆိကမိၣ်ကမ့ၢ် အကီၢ်ဆၢ အဝဲဘၣ်လဲၤခီဂာ်ဝဲဒၣ်ဝ့ၢ်ခံဖျၢၣ်ဝဲန့ၣ်အကီၢ်ဆၢ, ဖဲန့ၣ်န့ၣ် အဝဲလဲၤဝဲဒၣ်လၢသဝီတဖျၢၣ်အပူၤန့ၣ်, အဝဲထံၣ်ဝဲဒၣ် ပှၤဘၣ်ဝဲဒၣ်တၢ်ဆါအၢအဂၤ 10 ထံၣ်စိဝဲဒၣ်လၢအယံၤ, ဒီးပှၤဘၣ်တၢ်ဆါအၢန့ၣ် တုၤမ့ၢ်အထံၣ်ဘၣ်ကစၢ်ယ့ၣ်ၡူးခရံာ်ဟဲဖဲန့ၣ်ဒီး, အဝဲသ့ၣ်ကိးပသူထီၣ်ဝဲဒၣ်လၢအကလုၢ်ဖးဒိၣ်, ဒီးစံးဝဲဒၣ်, ယ့ၣ်ၡူးကစၢ်ဧၢ, သူၣ်ကညီၤသးကညီၤလၢပှၤတက့ၢ်. ဖဲန့ၣ်ကစၢ်ယ့ၣ်ၡူးခရံာ်တဲအီၤလၢ လဲၤဒုးနဲၣ်သုသးလၢပှၤလုၢ်တၢ်အဒိၣ်တက့ၢ် တဲဝဲ. ဖဲန့ၣ်န့ၣ် အဝဲသ့ၣ်တဖၣ်န့ၣ် လဲၤဒုးနဲၣ်အသးလၢပှၤလုၢ်တၢ်အဒိၣ်, ဖဲအဝဲသ့ၣ်လဲၤဝဲလၢကျဲအဆၢကတီၢ်န့ၣ်, အဝဲသ့ၣ်တဖၣ်န့ၣ် ဘျါက့ၤဝဲဒၣ်န့ၣ်လီၤ. အတၢ်ဆါအၢန့ၣ်ဟးမၢ်ကွံာ်ဝဲဒၣ်ဖဲန့ၣ်လီၤ တဲဝဲ. တုၤမ့ၢ်လၢပှၤဂၤ 10 အကျါတဂၤသ့ၣ်ညါလီၤအသးလၢအဝဲဘျါက့ၤလံန့ၣ် တဲဝဲ, အဝဲဟဲက့ၤကဒါက့ၤ, ဟဲက့ၤကဒါက့ၤဆူကစၢ်ယ့ၣ်ၡူးခရံာ်အအိၣ်န့ၣ်, ဒီးတိၢ်လီၤဝဲဒၣ်လၢကစၢ်ယ့ၣ်ၡူးခရံာ်အခီၣ်ထံးမဲာ်ညါ လံာ်စီဆှံတဲဝဲဒၣ်, ဒီးကိးပသူထီၣ်ဝဲဒၣ်လၢအကလုၢ်ဖးဒိၣ်ဒီးစံးထီၣ်ပတြၢၤဝဲဒၣ် တၢ်အဘျုးအဖှိၣ်ဖဲန့ၣ်လီၤ. ဒီးပှၤလၢအဟဲက့ၤကဒါက့ၤတဂၤန့ၣ် မတၤလဲၣ်, ပှၤတခီဘီမုၢ်ဖိတဂၤ, မ့ၢ်ဝဲဒၣ်ပှၤၡၤမရံဖိ, ပှၤလၢအဟဲက့ၤကဒါက့ၤဒီးစံးဘျုးကစၢ်ယွၤတဂၤန့ၣ် မ့ၢ်ဝဲဒၣ်ပှၤၡၤမရံဖိန့ၣ်လီၤ. ဒီးကစၢ်ယ့ၣ်ၡူးခရံာ်တဲဝဲဒၣ်, ပှၤဘျါက့ၤန့ၣ်အဂၤ 10 တမ့ၢ်ဘၣ် တဲဝဲဒၣ်, ဒီးပှၤအဂၤခွံဂၤန့ၣ်မ့ၢ်အလဲၤဖဲလဲၣ် တဲဝဲ. အဝဲန့ၣ်ပာ်ဖျါထီၣ်ဝဲဒၣ်လၢ ပှၤအဂၤ 10 အကျါန့ၣ် ပှၤလၢဟဲက့ၤစံးဘျုးက့ၤ ကစၢ်ယ့ၣ်ၡူးခရံာ် ခီဖျိလၢအဝဲသ့ၣ်ညါက့ၤတၢ်အဘျုးအဖှိၣ်ဒီးစံးဘျုးက့ၤဝဲန့ၣ် မ့ၢ်တၢ်သးခုလၢအဂီၢ်ဒီးတကးဘၣ် အဝဲဒိးန့ၢ်အါထီၣ်ဝဲဒၣ်တၢ်ဆိၣ်ဂ့ၤအဂၤတခါ လၢအမ့ၢ်ဝဲဒၣ် ကစၢ်ယ့ၣ်ၡူးခရံာ်တဲအီၤ, က့ၤကၤန့ၣ် နတၢ်နာ်န့ၣ်အုၣ်က့ၤခီၣ်က့ၤလံနၤလံ တဲဝဲဒၣ်. မ့မ့ၢ်လၢပှၤခွံဂၤတခီန့ၣ် ပတသ့ၣ်ညါလၢၤဘၣ်, မ့ၢ်အတၢ်ကဘၣ်မၤသးဆူညါဒ်လဲၣ်ဒ်လဲၣ်န့ၣ် ပတသ့ၣ်ညါလၢၤဘၣ်. အဝဲအံၤန့ၣ်မ့ၢ်ဝဲဒၣ် ပှၤကွဲးထါတဂၤအံၤစံးထီၣ်ပတြၢၤက့ၤ ကစၢ်ယွၤလၢအတၢ်လုၢ်စံးထီၣ်ပတြၢၤနီၣ်ဂံၢ်တၢတဘီန့ၣ်လီၤ. ပဝဲဒၣ်ကိးဂၤဒဲးန့ၣ်မ့ၢ် တဘျီတဘျီပလီၤဂာ်ဒ်ပှၤခွံဂၤလၢအတဟဲက့ၤကဒါက့ၤ ဒီးစံးဘျုးက့ၤကစၢ်ယွၤဘၣ်န့ၣ်, ဖဲပဒိးန့ၢ်ဘၣ်တၢ်ဆိၣ်ဂ့ၤဆၢကတီၢ်န့ၣ် ပသးပ့ၤနီၣ်ကစၢ်ယွၤလီၤ. မ်ပကလီၤဂာ်ဒ်ပှၤၡၤမရံဖိတဂၤလၢဟဲက့ၤကဒါက့ၤဒီးစံးထီၣ်ပတြၢၤက့ၤကစၢ်ယွၤအဘျုးအဖှိၣ်လၢ တၢ်သူၣ်ခုသးခု ဒီးဒ်အဝဲဒိးန့ၢ်အါထီၣ်ဘၣ်တၢ်ဆိၣ်ဂ့ၤအသိးန့ၣ် ပမ့ၢ်မၤဒ်န့ၣ်န့ၣ် ကစၢ်ယွၤကဟ့ၣ်အါထီၣ်ပှၤတၢ်ဆိၣ်ဂ့ၤစ့ၢ်ကီးန့ၣ်လီၤ. ခံဘီတဘီ, ပှၤကွဲးထါစံးထီၣ်ပတြၢၤတဂၤ ဟ့ၣ်ဆၢက့ၤကစၢ်ယွၤလၢတၢ်မနုၤလဲၣ်န့ၣ် လၢနီၣ်ဂံၢ်ခံန့ၣ်တဲဝဲဒၣ်, ယကမၤဘူၣ်ယွၤလၢတၢ်ဘၣ်ဃးဒီးယဆိၣ်တၢ်, ယကမၤဘူၣ်ယွၤလၢတၢ်ဘၣ်ဃးဒီးယဆိၣ်တၢ်. ဖဲလၢ 1 မိၤၡ့အဆၢဒိၣ် 28 အဆၢဖိ 10 တုၤလၢအကတၢၢ်န့ၣ် အဝဲန့ၣ်ပကထံၣ်ဘၣ်ဝဲဒၣ်စီၤယၤကိာ် ဟးထီၣ်ဝဲဒၣ်လၢဘ့ၣ်ၡဘၤ, ဒီးလဲၤဝဲဆူဟၤရၣ်, ဘၣ်မနုၤလၢအဝဲဘၣ်ဟးထီၣ်ဝဲဒၣ်လၢတၢ်လီၢ်အဝဲန့ၣ်လဲၣ်န့ၣ် တဘျီက့ၤန့ၣ် အဝဲ မၤကမၣ်ဘၣ်အဝ့ၢ်လၢအဝဲလီန့ၣ် ကွံာ်ဝဲဒၣ်အဝ့ၢ်ဒီး အဝဲဟံးန့ၢ်ဝဲဒၣ်အဝ့ၢ်အတၢ်ဆိၣ်ဂ့ၤ, ဒီးဖဲန့ၣ်ဘၣ်တၢ်သးဟ့အီၤလၢ အဝ့ၢ်ဒီး အဝဲအိၣ်ဝဲဖဲန့ၣ်တဘူၣ်လၢၤဘၣ်, ဒီးအဝဲကဟးထီၣ်ကွံာ်ဝဲဒၣ်လၢတၢ်လီၢ်အဝဲန့ၣ်ဒီး အမိၢ်အပၢ်မၢအဝဲဒၣ်လဲၤဝဲဒၣ်ဆူအဖါတံၢ်အအိၣ်, နဖဲအဝဲဒၣ်လဲၤဝဲဒၣ်ဖဲန့ၣ် အဝဲဒၣ်ဟးထီၣ်ဝဲဒၣ်တၢ်လီၢ်အဝဲန့ၣ်ဒီး အဝဲလဲၤဝဲဒၣ်ဆူ ဆူဟၤရၣ်န့ၣ်, ဘၣ်ဖဲတၢ်လီၢ်တတီၤအဝဲန့ၣ်လဲၣ် စီၤၡူဘၣ်ဖးဒိၣ်ဝဲဒၣ်တၢ်ခဲန့ၢ်အီၤဖဲန့ၣ်လီၤ. ဒီးဆၢကတီၢ်ဖဲန့ၣ်န့ၣ် ပှၤကလဲၤဒၣ်န့ၣ် တမ့ၢ်လၢစိၤဆၢကတီၢ်လၢပအိၣ်ဝံၤဘၣ်, မီထိၣ်ဒိၣ် မီလံဒိၣ် ကဘီယူၤဒိၣ် သီၣ်ပာ်ယူၤဒိၣ်ဘၣ်. အဝဲကဘၣ်လဲၤဝဲအတၢ်န့ၣ် ကဘၣ်ဝံဒီးတၢ်အီၣ်တၢ်အီဒီး ကဘၣ်လဲၤဝဲဒၣ်အခီၣ်န့ၣ် မ့ၢ်ကျဲ တၢ်ကီတၢ်ခဲဖးဒိၣ်လီၤ ယဆိကမိၣ်န့ၣ်. ဒီးအဝဲလဲၤဝဲဖဲန့ၣ်ဒီး လံာ်စီဆှံတဲဝဲဒၣ်လၢတၢ်ခဲန့ၢ်အီၤဖဲန့ၣ်, ဒီးအဝဲ ကမံဝဲဒၣ်ဖဲတၢ်လီၢ်အဝဲန့ၣ် ဒီးအဝဲဟံးထီၣ်ဝဲဒၣ်လၢၢ်တဖျၢၣ်, ဒီးပာ်ဝဲဒၣ်လၢအခိၣ်, ဒီးပာ်ကဲဝဲလၢခုၣ်ခုၣ်မး, ပာ်ကဲဝဲဒၣ်လၢခုၣ်ခုၣ်ဒီးအဝဲမံဝဲလီၤ. ဖဲအဝဲဒၣ်မံဝဲအဆၢကတီၢ်န့ၣ်တဲဝဲ အဝဲဒၣ်မံမီၢ်ဝဲဒၣ်လၢ ဃီတဆိန့ၣ် အဝဲအခီၣ်ထံးန့ၣ်သူၣ်လီၤအသးလၢဟီၣ်ခိၣ်, ဒီးနမ့ၢ်ကွၢ်ဒီးလၢအခိၣ်စိန့ၣ် တုၤဝဲဒၣ်လၢမူခိၣ်န့ၣ်တဲဝဲ, တၢ်တုၤတခါလၢအဝဲထံၣ်ဘၣ်ဝဲန့ၣ်တဲဝဲ, ထံၣ်ဝဲဒၣ်လၢကစၢ်ယွၤအကလူးသ့ၣ်တဖၣ်န့ၣ် လ့ၤထီၣ်လ့ၤလိၤ လ့ၤထီၣ်လ့ၤလိၤဖဲဃီလိၤန့ၣ်တဲဝဲ, မ့မ့ၢ်ခံခါတခါလၢအဝဲထံၣ်ဝဲ ထံၣ်ဝဲဒၣ်လၢအခိၣ်စိန့ၣ်, အဝဲထံၣ်ဝဲဒၣ်လၢ ကစၢ်ယွၤန့ၣ်အိၣ်ဝဲဒၣ်လၢဃီအခိၣ်စိဝဲန့ၣ်, ဖဲန့ၣ်ဒီး ကစၢ်ယွၤကတိၤတၢ်ဒီးအီၤဖဲန့ၣ်, တဲဝဲဒၣ်စီၤယၤကိာ်ဧၢ ပျံၤတၢ်တဂ့ၤတဲဝဲ, တၢ်အလီၢ်လၢနအိၣ်အလီၢ်န့ၣ်တဲဝဲဒၣ်, မ့ၢ်တၢ်လီၢ်လၢအဂ့ၤ, ဒီးတၢ်အလီၢ်တတီၤဂ့ၤတတီၤဂ့ၤန့ၣ်, မ့ၢ်တၢ်လီၢ်လၢယအိၣ်အလီၢ်လီၤ. ဖဲနလဲၤဒၣ်တပူၤဂ့ၤတပူၤဂ့ၤန့ၣ် ယကအိၣ်ဒီးနၤ, သ့ၣ်ညါလီၤနသးလၢယၤန့ၣ် ယမ့ၢ်ကစၢ်ယွၤ, ဒီးယမ့ၢ်နပၢ်စီၤအၤဘြၤဟၣ်, ဒီးစီၤအံၤစဲးအကစၢ်, ဒီးဖဲနလဲၤတၢ်တပူၤလၢ်လၢ်န့ၣ် ယကမၤစၢၤနၤ, ဒီးနချ့နသၣ်သ့ၣ်တဖၣ်န့ၣ် ယကမၤအါထီၣ်အီၤတဲဝဲ, ယကမၤအါထီၣ်အါအါဂီၢ်ဂီၢ်, ဒ်မဲာ်အိၣ်ဟီၣ်အိၣ်လၢပီၣ်လဲၣ်နံၤအသိးန့ၣ်, ဒီးတကးဘၣ်န့ၣ် အကလီၤပြံလီၤပြါတဲဝဲဒၣ်, ကလီၤပြံလီၤပြါလၢမုၢ်နုာ်တနီၤဒီးလၢမုၢ်ထီၣ်တနီၤတဲဝဲဒၣ်, ဒီးတကးဘၣ်န့ၣ် ပှၤဟီၣ်ခိၣ်ဖိခဲလၢာ်, ကယဲၢ်မးပှၤဟီၣ်ခိၣ်ဖိအဒူၣ်ခဲလၢာ်န့ၣ် အကဘၣ်ဆိၣ်ဂ့ၤဃၢၤဝဲဒၣ်လၢ နချံနသၣ်အကျါန့ၣ်လီၤတဲဝဲ. ဒီးဖဲန့ၣ်န့ၣ် ကစၢ်ယွၤစံးဘၣ်, ယကအိၣ်ဒီးနၤ, စးထီၣ်လၢနလဲၤ, တုၤလၢနဟဲက့ၤကဒါက့ၤတစုန့ၣ်, ယကမၤပှဲၤယတၢ်အၢၣ်လီၤဒီးနၤ, ဖဲန့ၣ်န့ၣ် အဝဲဒၣ် ဖုသ့ၣ်နီၣ်ဝဲဒီးမုၢ်ဆ့ၣ်ဒီးန့ၢ်အီၤ, ဖဲအဝဲဖုသ့ၣ်နီၣ်ဝဲအဆၢကတီၢ်ဒီး အဝဲဝံၢ်ဆၢထၢၣ်ဒီးဝဲဒၣ်အခုၣ်ခုၣ်တဖျၢၣ်လၢမံခုၣ်ဝဲလၢၢ်တဖျၢၣ်ဝဲန့ၣ်ဒီး, အဝဲလူလီၤဝဲသိလၢအဖီခိၣ်န့ၣ်, ဒီးဖဲဝဲန့ၣ်န့ၣ် စီၤယၤကိာ်ဆိကမိၣ်ဝဲ, တၢ်လီၢ်တတီၤအံၤ ယတသ့ၣ်ညါဘၣ်လၢကစၢ်ယွၤအိၣ်ဘၣ်, အလီၢ်ဝဲမ့ၢ်ကစၢ်ယွၤအိၣ်အနီၢ်ကီၢ်လီၤ. အဃိန့ၣ် ဖဲအဆၢဖိ 17 န့ၣ်စံးဝဲဒၣ်, စီၤယၤကိာ်ပျံၤတၢ်တဲဝဲဒၣ်, ဒီးအဝဲဒၣ်စံးဝဲဒၣ်တဲဝဲဒၣ်, တၢ်လီၢ်တတီၤအံၤမ့ၢ်တၢ်ပျံၤအလီၢ်ဆံးဒိၣ်လဲၣ်, အဝဲအံၤတမ့ၢ်ဘၣ်တၢ်အဂၤဘၣ်, မ့ၢ်ယွၤအဟံၣ်, ဒီးအဝဲအံၤမ့ၢ်မူခိၣ်အပဲတြီလီၤတဲဝဲ. ဖဲန့ၣ်န့ၣ် စီၤယၤကိာ် ဆိၣ်လီၤအသးဒီးကစၢ်ယွၤ, ဒီးတဲဝဲဒၣ်ကစၢ်ဧၢ, စးထီၣ်လၢယတၢ်လဲၤတဘျီညါအံၤ, လၢယလဲၤဘၣ်, ယမ့ၢ်လဲၤဘၣ်ဂ့ၤဂ့ၤ, နမ့ၢ်ဟ့ၣ်ယၤလၢကျဲတၢ်လဲၤကျဲလၢအမ့ၢ်ဝဲဒၣ်တၢ်အီၣ်, အိၣ်, တၢ်ကူတၢ်သိး, ဒီးတၢ်အဂုၤအဂၤသ့ၣ်တဖၣ်ခဲလၢာ်ခဲဆ့, ဒီးတကးဘၣ်, ဖဲယလဲၤတကးဘၣ်န့ၣ် ယမ့ၢ်ဟဲက့ၤဘၣ်ကဒါက့ၤဆူတၢ်အလီၢ်တတီၤလၢယပၢ်အဟံၣ်န့ၣ်, တၢ်လၢနမ့ၢ်မၤပှဲၤန့ၢ်ယၤခဲလၢာ်ခဲဆ့ နမ့ၢ်အိၣ်ဒီးယၤ နမ့ၢ်ဒုးပူၤဖျဲးယၤဒီးတၢ်ကီတၢ်ခဲခဲလၢာ်ခဲဆ့န့ၣ်, ယကမၤဘူၣ်နၤလၢတၢ်ခဲလၢာ်, ဒီးယကဟ့ၣ်နၤလၢတၢ်ဆံဆဲၣ်ပူတပူလီၤ တဲဝဲ. စီၤယၤကိာ်ဆိၣ်လီၤအသးဒီးကစၢ်ယွၤဖဲန့ၣ်, လၢကယဲၢ်မးတၢ်တမံၤလၢ်လၢ်လၢ ကစၢ်ယွၤမ့ၢ်မၤစၢၤအီၤ, ဒီးကယဲၢ်မးတၢ်တမံၤလၢ်လၢ်လၢအဝဲဒိးန့ၢ်ဘၣ်ဝဲလၢအဟဲလၢကစၢ်ယွၤအအိၣ်န့ၣ်, အကဟ့ၣ်ဆၢက့ၤဝဲလၢ တၢ်ဆံဆဲၣ်ပူတပူန့ၣ်လီၤ. တမ့ၢ်ထဲစ့ဘၣ်, တမ့ၢ်ထဲတၢ် တၢ်ဖိတၢ်လံၤလၢအဂုၤအဂၤဝဲ ကယဲၢ်မးတၢ်တမံၤလၢ်လၢ်န့ၣ်လီၤ. လံာ်စီဆှံတဲဝဲဒၣ်. အဃိန့ၣ်ဘၣ်ဃးဒီးလံာ်စီဆှံ တဆၢညါအံၤန့ၣ် အဘၣ်ထွဲဒီးယတၢ်အိၣ်မူတစဲးဖိ, ဘၣ်ဘျီန့ၣ် ယတၢ်လဲၤခီဖျိဖဲ 2018 လါဘဲ အခါန့ၣ် ယဖိခွါအပၢ်ဟဲမၤတၢ်မၤလံမး, အဝဲဟဲဝဲဒၣ်လၢ 2 လါဘဲ, 1 လါဘဲ 2 လါဘဲ လၢ 2 လါဘဲ ဒီး အဝဲ ဖဲ 2018 ယဲလၢဝဲ အဆၢကတီၢ်န့ၣ် ကလၢလီၤ ယဲလၢဝဲတဘ့ၣ်န့ၣ် ဒီးကၠိဒီးကပျၢ်ကလီၤ ဒီး ယဖိခွါတဂၤန့ၣ် မၤထီၣ်အသးတသ့ အဆၢကတီၢ်ဖဲန့ၣ်န့ၣ် တၢ်တချုးလၢ ပဟဲဒံးဘၣ်န့ၣ် ပတဲပျးအီၤမး ဖိခွါဧၢ ပတဲ ပကလဲၤအိၣ်လၢ Arkansas မး ပတဲန့ၣ် ဘၣ်မနုၤလဲၣ်န့ၣ် ပအိၣ်ဖဲန့ၣ်ဝ့ၢ်န့ၣ်ဒိၣ် တကးဘၣ်န့ၣ် တၢ်ပှ့ၤတၢ်ကလုာ်ဒိၣ် ဟံၣ်လၢပငါအိၣ်န့ၣ် အပှ့ၤဒိၣ် တၢ်ဃီဖီခွံပီၢ်ညါလီၤနၤ သူၣ်ကဲပှၤမၤတၢ်ဖိအိၣ်လၢဟံၣ်ပူၤတဂၤဒီး တၢ်အဂုၤအဂၤတမ့ၢ်ထဲဟံၣ်လဲတခါဒီး ဘျီ အဝဲ အပာ်ဃာ်ဝဲလၢအသးပူၤန့ၣ် တၢ်တဂၤ လါကီး ယတပာ်သူၣ်ပာ်သးလၢၤဘၣ် ယတဲပျးအဝံၤန့ၣ် အဝဲပာ်ဃာ်ဝဲလၢအသးပူၤန့ၣ် အဝဲတအဲၣ်ဒိးဟးဖးဖဲတၢ်လီၢ်အဝဲန့ၣ်ဘၣ်မး ဒီးဘၣ်မနုၤလဲၣ်န့ၣ် အဝဲစးထီၣ်အိၣ်ဘၣ်ဝဲဒၣ်ကၠိဖဲ Dallas အကၠိဝဲန့ၣ် စးထီၣ်လၢ pre-K န့ၣ် အဝဲအိၣ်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 တုၤလၢ အဝဲအိၣ်ဝဲတုၤလၢထီၣ်ဝဲတုၤလၢယဲၢ်တီၤတစုန့ၣ် အဝဲရ့ဘၣ်ဝဲဒၣ်အတံၤဖိသကိးဖိသ့ၣ်တဖၣ်ဒီး အကၠိသရၣ်သရၣ်မုၣ်သ့ၣ်တဖၣ်လၢအဲၣ်ဘၣ်အီၤန့ၣ်အိၣ်အါမး ဒီးဖဲန့ၣ်အတံၤသကိးသ့ၣ်တဖၣ်န့ၣ်အိၣ် လၢအဲၣ်ဘၣ်အီၤတဖၣ်န့ၣ်အိၣ်အါမးအဃိန့ၣ် အဝဲဒၣ်တဘၣ်သးဟဲဘၣ် ဒီးဖဲန့ၣ်ယတသ့ၣ်ညါဘၣ် ယတသ့ၣ်ညါဘၣ်ဒီး အဝဲအိၣ်န့ၣ် မိၢ်ဒၣ် မိၢ်ဒၣ်နာ်က့န့ၣ် ယတပာ်သူၣ်ပာ်သးက့ၤဘၣ် တၢ်လၢယၤန့ၣ် ယတီၢ်တၢ်ဆူၣ် ချၢခိၣ်တီၢ်ခိၣ် ချၢခံတီၢ်ခံတရ့တၢ်လီၢ်ဘၣ် တီၢ်တၢ်ဆူၣ်ဝဲ ဒီးတဘျီန့ၣ် အဝဲဒၣ်မၤလိတၢ်တနံၣ်ဝဲန့ၣ် ဖဲသရၣ်မုၣ်အကျါတဂၤန့ၣ် အဝဲဟဲက့ၤတဲယၤတဘျီဘျီညါ တဲဝဲဘၣ်ဃးလၢအဝဲမၤလိဝဲဒၣ်စဲအ့ၣ်အသရၣ်မုၣ်တဂၤန့ၣ် အဝဲန့ၣ်ကွၢ်တလီၤပှၤဆိပှၤအခွဲးဝဲဒၣ်မး အခီပညီန့ၣ် ပှၤ Asia ဖိန့ၣ် အကွၢ်တလီၤဝဲအါဘၣ် အကတိၤဝဲတၢ်ဒီးတမုာ်အါဘၣ် မ့မ့ၢ်ကလုာ်အဂၤန့ၣ် အဝဲတဲဝဲတၢ်ဒီးအကဖီမး တၢ်လၢဖိခွါန့ၣ်အသးဖျဲးအဝဲဒၣ်န့ၣ် ဒီးအဝဲတၢ်တနံၤဝဲန့ၣ် အကစၢ်လဲၤထီၣ်ကၠိန့ၣ် ကမ့ၢ်လဲၤထီၣ်ဝဲလၢတၢ်သူၣ်တမုာ်သးတမုာ်ဘၣ်လၢအသးယၤဒွးထီၣ် အဝဲလဲၤနသီဝဲဒၣ်ဒီးအီကံၢ်ခိးဖိတဘ့ၣ်ဖဲန့ၣ် ဒီးတၢ်တနံၤဝဲန့ၣ်န့ၣ် သရၣ်မုၣ်တဂၤန့ၣ် သ့သ့ဘၣ်ဘၣ် လၢကၠိပူၤန့ၣ် ပှၤပာ်လီၤဝဲဒၣ်ထံဒၢလၢပှၤကၠိဖိကအီအဂီၢ် ဒီး အဝဲန့ၣ်သရၣ်ကၠိခိၣ်တဲပျးက့ၤယၤ ဖဲယလဲၤလၢအကၠိဆၢကတီၢ်န့ၣ်မး ဖဲအဝဲတၢ်ကဲထီၣ်သးဝံၤအလီၢ်ခံဒီးသရၣ်ကၠိခိၣ်န့ၣ်ကိးယၤဃီန့ၣ် အဝဲ ယလဲၤကိးဝဲန့ၣ် ဒီးဖဲန့ၣ်အဝဲ တၢ်တနံၤဝဲန့ၣ် ဘူးလၢကၠိပျၢ်လံ phone ဟဲလၢယအိၣ်ဝဲန့ၣ် အဝဲတဲ တၢ်ယဖိခွါပှၤကိးလၢ River ဒီး အဝဲတဲ ပလိၣ်ဘၣ် River အမိၢ်လၢကဟဲမး တဲဝဲဒၣ် ယဒွးဒီးမ့မ့ၢ်ယဖိခွါယကမၣ်ကမၣ်လၢတနံၤမး ယသးဟဲထီလီၤဝဲန့ၣ် ဖဲန့ၣ်မုၣ်ကီၤလံၢ်နီၢ်တဘျီဃီလီၤ ယမ့ၢ်လၢယကမၤသံဝဲလီၤ ယဆိကမိၣ်လၢယသးဟီန့ၣ် တၢ်လၢယၤတၢ်ကျၢၤကဲန့ၣ် ယတလိၣ်ဘၣ်မး တၢ်လၢတၢ်ကဒုးကဲထီၣ်ယၤတၢ်ကီတၢ်ခဲန့ၣ် ယတလိၣ်ဘၣ် ယလဲၤဝဲန့ၣ် ယလဲၤဝဲမၤသံပှၤကချၢတဂၤ လဲၤကွၢ်လီၤလၢဒၢပူၤန့ၣ် တၢ်တဂၤအိၣ်ဒီးမဲာ်ထံမဲာ်နိ ဘျီ ဖဲန့ၣ်ဘၣ်သရၣ်ကၠိခိၣ်တဲယၤလၢနဖိခွါန့ၣ် တဲဝဲ အဘၣ်မနုၤလဲၣ် တဲဝဲဒၣ် အဝဲဖီၣ်ဒီးနဝဲဒၣ်ကၠိဖိန့ၣ်ဆဲးလီၤအကပၤမး တဲဝဲ အဝဲသ့ၣ်သံကွၢ်ဝဲန့ၣ်လၢတဲဝဲဒၣ်လၢ အဝဲဒၣ်ဘၣ်သးသံ တဲဝဲဒၣ် အဝဲန့ၣ်ဘၣ်ယသံကွၢ်အီၤန့ၣ် ဘၣ်မနုၤဖိခွါတဘၣ်မၤသးန့ၣ် ဒီးအကစၢ်တဲ တၢ်သရၣ်မုၣ်သ့ၣ်တဲဝဲ ကတိၤဒီးသးတမုာ်တဲဝဲ ဂၢၢ်လီၤထံ ဆီၣ်တကူၣ်ထံဘီဒီးသးဝဲသးဂၢၢ်ထံတဲဝဲဒၣ် အဝဲအထံဘီဝဲန့ၣ် သရၣ်မုၣ်ဆီၣ်တကူၣ် သရၣ်မုၣ်ဆီၣ်တကူၣ်န့ၣ်မး အထံန့ၣ်တလီၤဆံးဘၣ်ဒီး အဝဲဂၢၢ်လီၤဝဲယယါဝဲန့ၣ် အဝဲအသးဟဲထီၣ်ဒီးဂၢၢ်လီၤဝဲဒီးထံအိၣ်ဝဲန့ၣ် ဒီးဖဲန့ၣ် ဖဲသရၣ်မုၣ်ကလၢာ်အီၤဆၢန့ၣ် အဝဲဖီၣ်ဒီးကၠိဖိဒီးအဝဲဆဲးလီၤအသးန့ၣ် ဒီးသရၣ်ကၠိခိၣ်တဲဝဲ ဂ့ၤကလၢာ်လၢအိၣ်ဒီးအခီၣ်ပူၤတဘ့ၣ်တဲဝဲ ယသးပူၤဃီကၠိဖိညါရ့ဒိၣ်ဘၣ် သံတန့ၢ်ဘၣ် ယဆိကမိၣ်လၢယသးန့ၣ် ယသးဝဲယတဲအယၤဝဲ ဒီးဖဲန့ၣ်န့ၣ် တၢ်ကီတၢ်ခဲန့ၣ် ဟဲထီၣ်ဝဲဒၣ်တခါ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 ဝဲန့ၣ် အဝဲဟးသံကွၢ်စဲးမှဲမှဲစဲးဒွဲဒွဲဝဲ နဖိခွါန့ၣ် ဘၣ်ဃးလၢခိၣ်နူာ်တၢ်ဆါဟံၣ် နလဲၤပျးဘျီဘျီ မ့ၢ်ဘၣ်အီကသံၣ်အီကသၢဘၣ်မနုၤန့ၣ် ဖိသၣ်ကဲထီၣ်သးယဲန့ၣ် အဝဲသ့ၣ်ဘၣ်အီကသံၣ်အါမးမး လၢအဝဲသ့ၣ်ကဒုးထဲဝဲဒၣ်အသးယဲန့ၣ် ဒီးအသံကွၢ်ဝဲတခါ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  တဲန့ၢ်ယၤတဟါညါအံၤန့ၣ် တဲဝဲ နကဘၣ်လဲၤပျးနဖိလၢတၢ်ဆါဟံၣ်တဲဝဲ ယတဲန့ၣ် ယကၤတအိၣ် ယကွၢ်ဒီးယမ့ၢ် အနီၢ်ကီၢ်ယလဲၤဒီးယကၤလီၤ ယတအဲၣ်ဒိးလဲၤဘၣ်ဟီ အဝဲတဲ နကၤမ့ၢ်တအိၣ် ယကမၢပလဲၤဒီးဆိနၤ ဆိကမိၣ်လၢယသးဃီ အမိၢ်အပၢ်အိၣ်ဖဲန့ၣ် ယမၤလၢဂ့ၤတဲန့ၣ် မၤဆူပလဲၤတီၤလၢဂ့ၤ ဆိကမိၣ်လၢသးဟီ အန့ၣ်ဘၣ် ယဆိကမိၣ်ဆိကမိၣ် အအံၤတဲန့ၣ် ယသ့ၣ်ညါပှၤအိၣ်တဂၤအံၤတဲန့ၣ် သရၣ်မုၣ်ခဲသံနသ့ၣ်ညါအံၤတဲန့ၣ် ယသ့ၣ်ညါတဲဝဲ ယဟ့ၣ်လီၤအဖိန့ၣ်ဝဲကိးဝဲဃဲ အနီၢ်ကီၢ်န့ၣ် ယကအိၣ်ယမ့ၢ်ဘၣ်သးလဲၤန့ၣ် ယလဲၤသ့မး အဝဲကိးဝဲန့ၣ် ယသ့ၣ်ညါလၢတၢ်ဂ့ၢ်န့ၣ် အကကဲထီၣ်သးဖးဒိၣ်အဃိန့ၣ် ယဘှီတဘၣ်ဘၣ်. န့ၣ်ပကိးဝဲသရၣ်မုၣ်လၢမၤစၢၤဝဲတဂၤ အဝဲသရၣ်မုၣ်တဂၤလၢ ယကိးအဖိန့ၣ် အဝဲသ့ၣ်ညါဝဲယဖိခွါသ့ၣ်န့ၣ် အတၢ်အိၣ်သးခဲလၢာ်ခဲဆ့ဒီးအမၤစၢၤဝဲမး, မၤစၢၤဝဲ အဝဲကဲဝဲဒၣ် social worker ဖးဒိၣ်တဂၤဖဲန့ၣ် မၤစၢၤဝဲဒၣ်ပှၤဘၣ်ကီဘၣ်ခဲသ့ၣ်တဖၣ်လၢဟဲဖဲန့ၣ် ကယဲၢ်တၢ်ဂ့ၢ်တၢ်ကျိၤတမံၤလၢ်လၢ်န့ၣ် အကဲထီၣ်သးန့ၣ် အဝဲမၤစၢၤခဲလၢာ်လီၤ. ဒီးအဝဲလၢာ်လီၤ အဝဲနာ်က့တသ့ၣ်ညါတၢ်ကီတၢ်ခဲ တၢ်မနုၤဟဲထီၣ်လၢသ့ၣ်ညါဝဲဘၣ်. ဒီးသရၣ်ကၠိဖိတဲန့ၣ် လဲၤဆှၢတၢ်ဂၤဝံၤလၢတၢ်ဆါဟံၣ်ဒီး ဒီးယတဲန့ၣ်ဒီး ယဖိအ Medicaid တအိၣ်လၢယကိးပာ်ဝံၤလံဒီး ယတဲန့ၣ် ပမ့ၢ်လဲၤဒီးအဘ့ဟဲလီၤဝဲသု ယတဲအီၤယကန့ၣ် တဲဝဲ နဘၣ်လဲၤလၢအ free တဖျၢၣ်မး တဲဝဲ. ပလဲၤဝဲန့ၣ် အဝဲဟ့ၣ်လီၤပှၤ address လဲၤတပှၢ်န့ၣ် ဖဲန့ၣ် တၢ်အၢတၢ်သီထီၣ်ယၤ ယလဲၤထီၣ်ဃီဒီးယုာ်လီၤဖဲန့ၣ်. ပလဲၤဝဲ လဲၤတုၤလၢတၢ်ဆါဟံၣ်တဖျၢၣ်န့ၣ် ယကွၢ်ဝဲတၢ်ဆါဟံၣ်တဖျၢၣ်အကပၤဒီး ပလဲၤလၢတၢ်မနုၤလဲၣ် တလၢ ယအိၣ်နာ်က့လၢဝ့ၢ်ဒူၣ်န့ၣ် အနီၢ်ကီၢ်အတၢ်ကျၢၤယန့ၣ် ယလဲၤတဖျိဘၣ်. တၢ်ဂ့ၢ်တအိၣ်လၢပကလဲၤ လဲၤဝဲလဲၤနုာ်လီၤဝဲ တၢ်ကရၢလဲၤဒီးခီၣ်ဖံးထီၣ်ခံထီၣ်ကျါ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  ယဆိကမိၣ်တၢ်မနုၤလဲၣ်. လဲၤနုာ်လီၤတဘျီန့ၣ် အဝဲကိးနုာ်လီၤယဖိခွါန့ၣ်လၢဒၢးပူၤန့ၣ် ကိးနုာ်လီၤဝဲဘျီ တၢ်ဆါဟံၣ်တဖျၢၣ်န့ၣ် နနုာ်လီၤဒီးအဝဲသီတံၢ် ပဲတြီဒီးသီ, ဟးထီၣ်ဘျီအဝဲသီတံၢ်ဝဲဒီးသီ, ယကွၢ်တၢ်ဒူၣ်ကပၤလၢလီၤဖျိ, တၢ်ဆါဟံၣ်တဖျၢၣ်န့ၣ် တၢ်ဒူၣ်ကပၤ ယဆိကမိၣ်ယလဲၤတၢ်ဆါဟံၣ်တဖျိဘျီ တၢ်ဒူၣ်ကပၤတလီၤဖျိမတၤဒ်လဲၣ်. အန့ၣ်ဘျီ သရၣ်မုၣ်ဖဲအမၤဒီးဖဲတၢ်ဆါဟံၣ်ဝဲ nurse မုၣ်ဒီးန့ၣ် အဝဲ ဟဲဒီးသံကွၢ်ဝဲဒၣ်, သံကွၢ်ဝဲယဖိခွါန့ၣ် ဘၣ်မနုၤအဃိလၢနဘၣ်မၤသးယဲန့ၣ်လဲၣ်. တဲဝဲယတဲဒီးလဲၤလီၤခီစိ အဝဲတဲဒီးဝဲကကန့ၣ်လီၤ. အဝဲန့ၣ်ဘျီ မ့မ့ၢ်ကကန့ၣ်ဒီး တဲဝဲ ဒီးသရၣ်မုၣ်ကလီၤဝါဂ့ၤန့ၣ် ကဲလဲၤပှဲၤခံဒီး အဝဲအိၣ်လၢယၤဖဲန့ၣ်ပူၤဃီလီၤ. ယဲယစးထီၣ်ဟီၣ်လံဖဲန့ၣ် ယတဲဒၣ်ဘၣ်လၢၤဘၣ် ယကွၢ်ယဖိခွါန့ၣ် တၢ်အၢတၢ်သီထီၣ်အံၤန့ၣ် ယမိၢ်စံၣ်သံဝံၤသးဖဲန့ၣ်လီၤ. ဖဲန့ၣ် အဝဲဒၣ်ယသ့ၣ်ညါလီၤနီတမံၤလၢၤ ပှၤဟဲကၠီၤန့ၣ် ဆီကံဒုတလၢအီၣ်လၢကၠီတၢ်ဒီနံၤအါတရီဘၣ်မ့ၢ်, မ့ၢ်ယဲဆီကံဒုတလၢဖဲအဖဲးမးနကၠိတနၢၤ, နယူၤတနၢၤ, ဘျီ ဖဲန့ၣ် nurse မုၣ်ဂၤန့ၣ် တဲဝဲ မ့ၢ်ကၢ်န့ၣ်န့ၣ် ယကဟ့ၣ်လီၤနၤ လဲၣ်တဘ့ၣ် နကဘၣ်ဆၢ, နဆၢမ့ၢ်ဝံၤန့ၣ် နက့ၤကိးနဖိခွါသ့တဲဝဲ. မ့ၢ်ယၤန့ၣ်ဒီးကၢ်န့ၣ်, အဝဲဟးဒီးတကၠိဖိ ဟဲကၠီၤန့ၢ်ယၤဒီးလဲၣ်တဘ့ၣ်, ဒီးယဆၢလီၤဝဲကဲကဲကဲယဲယဲဒီးက့ၤလၢဟံၣ်ဖျဲၣ်ဒီး, ယဆၢလီၤဝံၤလီၤအဝဲ ဟးဒီးက့ၤကၠီၤဝဲအလဲၣ်တဘ့ၣ်န့ၣ်, က့ၤကၠီၤဝဲဘၣ်, ပကတဲယၤလၢ ဟဲက့ၤဒီးတကၠိဖိတဲဝဲ sorry တဲဝဲ နက့ၤကိးနဖိခွါတန့ၢ်လၢၤဘၣ်တဲဝဲ. ကကွၢ်တဂၤမဲာ်ဘၣ်တၢ်အၢတၢ်သီထီၣ်ယၤတခွဲကိးလၢ သ့ၣ်ဖးဒိၣ်တဘ့ၣ်နီၢ်လံဟၢဖၢပူၤတဘီန့ၣ်နၤ, အဝဲန့ၣ်ဘီမ့ၢ် တဲဝဲ, သရၣ်မုၣ်ဂၤလၢအပိာ်ယခံန့ၣ်တဲဝဲ, မ့ၢ်ကၢ်နဘၣ်ဟဲန့ၢ်ဖိသၣ်တဂၤအခါဖဲလဲၣ် တဲဝဲ, တဲဝဲ, နဘၣ်ဟဲန့ၢ်ခဲမုၢ်ဆ့ၣ်, မ့ၢ်ကၢ်န့ၣ်ဒီး ဟဲဒီးဟဲတဲဝဲ, သရၣ်မုၣ်န့ၣ်က့ၤ, ပက့ၤခံဂၤန့ၣ်, က့ၤဘျီတဲတဲန့ၢ်ယၤ ခဲမုၢ်ဆ့ၣ်လၢနၣ်ရံၣ် 10 န့ၣ် ယကဟဲက့ၤလၢနအိၣ်တဲန့ၢ်ယၤ ဒီးတချုးလၢ ဖဲတၢ်တနၤအတီၢ်ပူၤ ယဖိခွါလဲၤမံဝဲဒၣ်လၢတၢ်ဆါဟံၣ်တနၤဝဲန့ၣ်န့ၣ်, ယအီၣ်မ့ၤယၤတနၢ်လၢၤ တၢ်အီၣ်သးမီၢ်တဘၢယၤနသူထီၣ်ပဲလီၤနီၤ ယူၢ်တနၢ်နီတကံကံလၢၤဘၣ် ထူၣ်တမီနကွၢ်တလိၤလၢၤဘၣ်, အီၣ်တနၢ်လၢၤဘၣ် အဝဲန့ၣ်ဖးညါန့ၣ်, ယဘါထုကဖၣ်တၢ်ပဟံၣ် apartment ဖးလၢဒၢးပူၤန့ၣ် အိၣ်ဝဲဒၣ်ဒီး closet ဖိဝဲန့ၣ်ဒီး, အါတက့ၢ်န့ၣ် ယမၤညီနုၢ်န့ၣ်, ယဘၣ်တၢ်ထုကဖၣ်အဒၢးမး, ယဘါထုကဖၣ်ဖဲယဒၢးဖိပူၤန့ၣ်ဒီး ယဖးလံာ်စီဆှံဒီတနၤညါန့ၣ်, ယအိၣ်ဒီးတၢ်သူၣ်ကိၢ်ဒီးတၢ်သးဂီၤဒီးတၢ်မ့ၢ်ထံဒီးတၢ်မ့ၢ်နိန့ၣ်, ဒီးအပၢ်ကဟဲမၤဝဲတၢ်မၤလၢသ့ၣ်ညါနီတမံၤလၢၤဘၣ်ဝဲဒၣ်ဝဲ, ဖဲန့ၣ်မုၢ်ဆ့ၣ်ဒီးန့ၣ် ဘၣ်ဖဲ 9 နၣ်ရံၣ်န့ၣ်, phone တဖျၢၣ်ဟဲ ring, မ့ၢ် phone မ့ၢ်ဟဲ ring ခါ ယဖဲးန့ၣ်တကုၢ်ဒီး direct ဘျီဃီလီၤ, ယပျံၤဒီး, ဖဲန့ၣ်န့ၣ် ယဖီၣ်ဒီးယ phone ဒီး အသံကွၢ်ယနၤန့ၣ် River အမိၢ်ဧါ တဲဝဲ, ယတဲန့ၣ် River အမိၢ်အံၤဒီး, အန့ၣ်ဘၣ်တဲဝဲ, ယၤန့ၣ် ယကဲ doctor တၢ်ဆါဟံၣ်တဖျၢၣ်လၢနဖိခွါလဲၤမံအမးတဲဝဲ, အဝဲ အသံကွၢ်ယၤတဲဝဲ အသံကွၢ်ယတၢ်ကတိၤခံဘီလီၤ, တုၤတဘီန့ၣ်တဲဝဲ, နဆိကမိၣ်လၢနဖိခွါနမ့ၢ်ပှၤအဂ့ၤဧါတဲဝဲ, အိ ယဆိကမိၣ်လၢယသးဘၣ်အလီၤပှဲၤ နကသံကွၢ်ယကၢ်န့ၣ်ဝဲ နကဲ doctor အန့ၣ်ဘီ ယစံးဆၢမး ယတဲယဖိခွါနမ့ၢ်ပှၤအဂ့ၤလီၤမး ယတဲအီၤန့ၣ်, ခံဘီတဘီန့ၣ် သံကွၢ်ကဒါက့ၤယၤ, နဖိခွါန့ၣ်အဲၣ်ဒိးမၤသံဒၣ်တဲဝဲ, ဝ့ၢ် ဆိကမိၣ်ဒီးဝဲယသးဘီကစၢ်မၤကလီၤ, တဲန့ၣ်ယဖိခွါယတအဲၣ်ဒိးမၤသံဒၣ်ဘၣ် မၤသံဒၣ်နီတမံၤဘၣ် ယတဲယၤန့ၣ်, ကလီၤဟီၣ်ကဒီးလံနၤ ဝဲန့ၣ်ဘီညီ, အန့ၣ်ဘီဒ်တၢ်ဆၢကတီၢ်အိၣ်ဝဲသးန့ၣ် တဲလၢအကုၢ်န့ၣ်မး သရၣ်မုၣ် social worker မုၣ်ဂၤန့ၣ် ဟဲဆူယအိၣ်န့ၣ်, အဟဲကဲ ပကလဲၤလီၤ ပကလဲၤန့ၢ်က့ၤနဖိခွါ, လဲၤဝဲန့ၣ်, လဲၤဘီန့ၣ် နဆိကမိၣ်လၢပှၤကဒုးထံၣ်နၤဒီးနဖိခွါတဘျီဃီသ့, လဲၤတထံၣ်ဃီန့ၣ်မး ဖဲတၢ်ဘၢၣ်စၢၤန့ၣ်အိၣ်ဒီးပလဲၤတဂၤ, ယမိၢ်တဲတံၢ်လၢမ့ၢ်ဒၣ်ဝဲ ယသီမးတဘူၣ်လီၤဝဲန့ၣ်, မ့ၢ်သးဖှံဝဲန့ၣ်, အဝဲ နၢမုၢ်ဂၤဒီးအိၣ်ခိးဝဲ, နဘၣ်အိၣ်ခိးဝဲဒၣ် PCP အခိၣ်ဖးဒိၣ်တဂၤန့ၣ် ကဘၣ်ဟဲဒံးတဲဝဲ, ဆိကမိၣ်လၢသး ယထီတဖျၢၣ်ယဘီလီၤလံဂၤလၢယသးညီ, ဒီးယဖိခွါလၢအိၣ်ဝဲန့ၣ်မး အဝဲသံကွၢ်ကဲမွဲမူဂၤဝဲတဘီန့ၣ် နတသ့ၣ်ညါဘၣ်. တၢ်လၢကိၤလၤဝါန့ၣ်အါတက့ၢ်န့ၣ် အဝဲသ့ၣ်ဟံးန့ၢ်ဝဲဒၣ်လၢဖိသၣ်အတၢ်တဲ, ဖိသၣ်အတၢ်တဲန့ၣ် အဝဲသ့ၣ်ဟံးန့ၢ်ဝဲဒၣ်ဒီး သ့ၣ်ညါဒီးလၢဖိသၣ်န့ၣ်တလီတၢ်ဘၣ်. အဝဲ သံကွၢ်ကဲမွဲမူပသဲဝဲယဖိခွါတဂၤဖဲ တၢ်တနၤအတီၢ်ပူၤန့ၣ်, ဒီးယဖိခွါဝဲတစံးဆၢအဂၤဘၣ်. အဝဲသံကွၢ်ဝဲဒၣ်လၢမ့ၢ်နမိၢ်တီၢ်နၤ နပၢ်တီၢ်နၤ နမိၢ်နသူၣ်တၢ်မူၤတၢ်ဘှီ မ့ၢ် ယဖိခွါစံးဆၢတၢ်တဘီလၢယတဲဒီး လဲၤဆူအခီၣ်စီၤဂၤ, အဝဲစံးဆၢဝဲတဘီလီၤ. အမိၢ်တီၢ်ယမ့ၢ်တဲပညီလွဲၢ်လံလီၤ, ဟဲက့ၤဘၣ်လၢၤဘၣ် တလီၤဆံးဝံၤလၢယိၤတဲန့ၣ်, အဘျီဝဲန့ၣ်ညီ အဝဲန့ၣ်ဘၣ်တဲဝဲ PCP အခိၣ်ဖးဒိၣ်န့ၣ် ကဟဲထံၣ်နၤတဲဝဲ, ဆ့ၣ်နီၤလီၤဖဲန့ၣ်လီၤ ပၢ်ဒီးယုၢ်မိၢ်ပှၢ်တဒုန့ၣ် အခါန့ၣ်လီၤဆံးလီၤ. အဝဲဃ့ၢ်ထီၣ်ဃ့ၢ်လိာ်န့ၣ် လၢခီနမဲာ်ထံၣ်နမဲာ်နိန့ၣ် ပှဲၤဒၣ်အပူၤန့ၣ် အဝဲသ့ၣ်ညါနီတမံၤဟးဃ့အီၤပှၤကိၣ်, တုၤလၢဝဲန့ၣ်ဘၣ် အိၣ်ခိးဒီးအဝဲဟဲဝဲန့ၣ် ပှၤဘၣ်ဃးဒီးဖိဒံဖိသၣ်သနၢၣ်ဂၤန့ၣ် ဟဲ, ဟဲတထံၣ်န့ၣ်မ့ၢ်တဘၢသမးသၢခိၣ်ဟဲလီၤန့ၣ်, ပှၤဃီန့ၣ် စံးသံကွၢ်စဲးမွဲမွဲကၠိဝဲနၤ နသူၣ်တၢ်မူၤတၢ်ဘှီ နဝၤသူၣ်တၢ်မူၤတၢ်ဘှီ လၢနဟံၣ်ပူၤနဃဲၤမ့ၢ်အိၣ်န့ၣ် နကပာ်ဖဲလဲၣ် နဖိမ့ၢ်မၤသံလီၤသး နကမၤဒ်လဲၣ် ဘၣ်မနုၤအဃိလၢနဖိန့ၣ်မၤသးဒ်ဝဲန့ၣ်လဲၣ်. ယဆိကမိၣ်ဒီးဘၣ် ယစံးဆၢတဘၣ်လၢ မ့ၢ်ဃ့ၢ်သ့ၣ်ဃ့ၢ်အဒိၣ်အထီမးတအိၣ်လၢပဟံၣ်ပူၤန့ၣ် အိၣ်ဒီးဃ့ၢ်သွဲၣ်ဒီးပသ့သီန့ၣ် နမၤဝံၤနကလဲၤပာ်ဖျီ ပဘၣ်လၢ draw ပဘၣ်လၢအလီၢ်န့ၣ် ဆိကမိၣ်ဖုဖုမး အဝဲတသ့ဘၣ်မးတဲဝဲ နကလဲၤပာ်ဖဲလဲၣ်တဲဝဲ ယဝၤဒီးယခိၣ်သးဃံကြဲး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  နဘၣ်ယတဲ ယကျီလၢပသ့သီမ့ၢ်ဝံၤန့ၣ်မး ယကသဲနုာ်လၢတလါန့ၣ် ယကသီတံၢ်ဒီးသီအံၤ ဒီးယမၤတဘၣ်လၢ တၢ်သံကွၢ်နကလဲၤစံးဆၢယၤလဲၣ်, စံးဆၢတဘၣ်တဘၣ်စံးဆၢယၤန့ၣ်, ဒီးဖဲန့ၣ် အဝဲတကတၢၢ်ဒံးဘၣ်, အဝဲကွၢ်လီၤဝဲဒၣ်ယသးနံၣ် အါတက့ၢ်န့ၣ် ပဝဲပဟဲလၢ ဒီးဟးတဲာ်ကျါန့ၣ်မး ပတသ့ၣ်ညါပသးနံၣ်ဘၣ် UN ဒုးအိၣ်ဖျဲၣ်ပှၤ တလါဘဲထီၣ်တသီနကွၢ်ဒီးပြါလီၤ, ဒီးယၤတဂၤန့ၣ်မး တလါဘဲထီၣ်တသီ အမံၤဂၤန့ၣ် ပှၤမ့ၢ်ကိး အါတက့ၢ်န့ၣ် ပှၤကွဲးလၢအဲၣ်ဖီ, ဒီးတၢ်ပိာ်မုၣ်တဂၤအိၣ်ဖဲပအိၣ်အဖးမဲာ်န့ၣ်လီၤ, အဝဲဒုးအီၣ်အဖိဒီးကသံၣ် ဒုးအီၣ်သံအဖိ, အဖိတသံဘၣ်ဒီးအဝဲလဲၤလီၤလၢထီပူၤ အမံၤလၢဖီအဲၣ် ဒီးအသးနံၣ်ယဲဒၣ်တလါဘဲထီၣ်တသီ, မ့ၢ်တၢ်တဘျီဝဲန့ၣ်ညီန့ၣ်နၤ ယဆိကမိၣ်ဝဲညီဝံၤတၢ်လံ, အဘျီဝဲန့ၣ်ဝဲ, ဒီးယကနၣ်ဒီး ဖဲန့ၣ် သရၣ်မုၣ်လၢအမၤစၢၤယၤတဂၤဖဲန့ၣ် အသ့ၣ်ညါဝဲမး, ဖီအဲၣ်ဒီးအဲၣ်ဖီန့ၣ် အသ့ၣ်ညါဝဲလီၤ, ဒီးတၢ်ဂၤလၢလဲၤဘၣ်လၢထီပူၤန့ၣ် အဝဲမၤစၢၤဘၣ်ဝဲကလီၤ, အဝဲကျဲးစၢးတဲဒၣ်လၢယဂီၢ်န့ၣ် ကျဲးစၢးကျဲးစၢး တၢ်ပိာ်မုၣ်တဂၤန့ၣ် က့ၤဃုတၢ်ကမၣ်ဒ်သိးကလီၤဘၣ်ထီန့ၣ် ပှၤတတၢၢ်လီၤတၢ်န့ၣ်, အဝဲကျဲးစၢးတဲဒၣ်လၢယဂီၢ်န့ၣ် family တဖုဝံၤန့ၣ် ယသ့ၣ်ညါအတၢ်အိၣ်သး, ယသ့ၣ်ညါထွဲအဖိ, စးဒီးလၢအဝဲသ့ၣ်ဟံၣ်ဖိဃီဖိန့ၣ် အဝဲသ့ၣ်ဟဲတုၤဝဲလၢအမဲရကၤပူၤန့ၣ် ယမၤစၢၤဘၣ်အဝဲသ့ၣ် ယနီၢ်တဂၤဃီတကးဘၣ်န့ၣ် ယပုၢ်ဒၣ်လဲာ်န့ၣ်သ့ၣ်ညါဝဲမး, အဝဲသ့ၣ်လဲၤပူၤထူဘါယွၤဘၣ်လၢပသရိာ်ဒီး ပသ့ၣ်ညါအဝဲသ့ၣ်တၢ်အိၣ်သးခဲလၢာ် တမ့ၢ်ဟံၣ်ဖိဃီဖိလၢအမၤတၢ်တၢ်လီၤတၢ်ဘၣ်, သရၣ်မုၣ်န့ၣ်ကအတဲခဲဒၣ်လၢယဂီၢ် ယပြဲးတဲယမၤထံဒီးမဲာ်ဒီးနါဒ့ဒီးနါဒ့ထံၣ်န့ၣ် ကွၢ်ပှၤတလိၤမဲာ်လၢၤဘၣ် ယအိၣ်ဃဲ နဘၣ် မ့မ့ၢ်ကစၢ်န့ၣ်န့ၣ် တဟါညါန့ၣ် နကဘၣ်လဲၤဆူလၢဖိသၣ်တဆါ လၢဖးကျဲတဆါ ဖးဒိၣ်န့ၣ် သရၣ်ရှဲမ့ၢ်ကသ့ၣ်ညါ ဖးကျဲတဆါ, ဖးကျဲတဆါအံၤန့ၣ် ယလဲၤတတုၤကီးဘၣ်, ကျဲနအိၣ်ကကါအံၤ ကကါအံၤ ကကါအံၤ နဘၣ်အဘိသဲးဝဲန့ၣ် ယဃုကျဲမးတဘၣ်ဘၣ်, နမ့ၢ်လဲၤလၢ freeway ညါ ကဲမ့ၢ်န့ၣ် 30 မး နမ့ၢ်လဲၤလၢ အဝဲကျဲဖိယလဲၤနီၢ်ကယဲၢ်တနၢ်ဝဲလဲၤ အဝဲ တဲဝဲ မ့မ့ၢ်ကန့ၣ်န့ၣ် နက့ၤကိးနဖိသ့ဒီးအိၣ်ခိးတကၠိၢ်ဖိ အတၢ်တကၠိၢ်ဖိနအိၣ်ခိးဘၣ်လၢအိၣ်ခိးဒီး နဘၣ် ယဖိခွါန့ၣ်ဟဲက့ၤလီၤ, ဟဲက့ၤလီၤဝဲယကွၢ်လၢအခီၣ်န့ၣ် ဝဲအခီၣ်ပျံၤဟါမၢ်ဆူန့ၣ်, ယသံကွၢ်ဘၣ်မးနခီၣ်ဖံးအပျံၤလၢၤဖဲလီၤတၢ်, အဝဲလဲၤထီၣ်ကၠိအခီၣ်ဖံးန့ၣ် ယပှ့ၤန့ၣ်လၢအိၣ်ဒီးအပျံၤမး, တဲဝဲသရၣ်မုၣ်ထၢကွံာ်မး ဘၣ်ယွၤသးကစၢ်သံလီၤသးတဲဝဲ, အနီၢ်ကီၢ်လီၤအဝဲန့ၣ် ဒီးဖိသၣ်တၢ်ဆါဟံၣ်အဖျၢၣ်န့ၣ် ဖိဒံဖိသၣ်နာ်က့အိၣ်ဒီးဒိၣ်ဖးဒိၣ်ဖးကျိာ် အိၣ်ဒီးဒိၣ်တၢ်ဆါဟံၣ်မနုၤလၢသ့ၣ်ညါ တၢ်ဆါဟံၣ်ဖုသံယသ့ၣ်ညါဘၣ် ယတၢ်ဖုတဆါဟံၣ် ယတဲယဲန့ၣ်မး, ဒီးဖဲန့ၣ် ပဟဲက့ၤဝဲန့ၣ်ဘၣ် အဝဲခွဲးယကပၤမိၢ် တဲဝဲ ကွဲးဝဲတဲ အန့ၣ်ဘၣ် အကစၢ်တဲ ယမံလၢမနၤန့ၣ် တဲဝဲဒၣ် နဟဲကိးယၤ တဲဝဲဒၣ်, ယတဲန့ၣ် ယတကိးနၤဘၣ်, ယမံလၢမနုၤန့ၣ် ဘါထုကဖၣ်လၢနဂီၢ်ဒီးနၤညါ ယတဲန့ၣ်, ဒီးတဲဝဲ တၢ်ဒၢးတဖျၢၣ်န့ၣ် ပှၤပာ်အီၤခံဂၤမး, အဝဲအိၣ်ဒီးကိၤလၤဝါဖိတဂၤ အနီၢ်ထဲသိးဒီးလၢ အဝဲကိၤလၤဝါတဂၤန့ၣ် ကဘၣ်လဲၤအိၣ်ဖးယံာ်လံဖဲန့ၣ်, ဒီးတဲဝဲတၢ်ဆ့ၣ်နီၤဒီးတၢ်သကိးခံဂၤန့ၣ် ကိၤလၤဝါတဂၤန့ၣ် အဝဲအိၣ်ဒီးအ Bible တဲဝဲဒၣ်, အလဲၤကၠီဆှံန့ၣ်ဟ့ၣ်ဖးသးတဲဝဲ, ဒီးပမံတန့ၢ်ဘၣ်န့ၣ် ပကွၢ်တၢ်ဂီၤတဲဝဲ, ဖဲတၢ်ဆ့ၣ်နီၤကွၢ်တၢ်ဂီၤအဆၢကတီၢ်န့ၣ်တဲဝဲဒၣ် သးနၢ်ဟူလၢသးမိၢ်အကလုၢ်မးတဲဝဲ, အနၢ်ဟူဝဲဒၣ်လၢယကလုၢ်မးတဲဝဲ, ယကိးဖိခွါတဲဝဲဒၣ်, ဒီးသးကိးဆၢမနုၤလဲၣ် တၢ်လၢယဖိခွါနၤတက့ၢ် ယမ့ၢ်ကိးနၤ ကိးဆၢယၤမနုၤလဲၣ်ယဲန့ၣ်မး, အသးကိးဆၢမနုၤလဲၣ် မိၢ်သးတဲယဲန့ၣ်, ဒီးသးကွၢ်တရံးသးကပၤန့ၣ် သးတထံၣ်ပှၤနီတဂၤဘၣ်တဲဝဲ, ကိၤလၤဝါဂၤတၢ်တနၢ်ဟူပှၤညီဒီး သံကွၢ်သး နတဲမနုၤလဲၣ်တဲဝဲ, အတဲ, သးတဲနီတမံၤဘၣ်တဲဝဲ, ဒီးအဝဲန့ၣ်သးကွၢ်တၢ်ဂီၤန့ၣ်, ဒီးအိၣ်တကၠိၢ်ဖိန့ၣ် သးနၢ်ဟူဒီးလၢ နကိးသးန့ၣ်မိၢ်တဲဝဲ, သးတဲ, သးကိးဆၢတဲဝဲ, နကိးသးလၢဖိခွါတဲဝဲ, ဒီးသးကိးဆၢမနုၤလဲၣ်မိၢ်တဲဝဲ, သးကွၢ်တရံးသးကပၤသးတထံၣ်ဘၣ်တဲဝဲ, ဒီးယတဲန့ၣ် အဝဲန့ၣ်နသ့ၣ်ညါဂၤ ယတဲန့ၣ်တၢ်ကိးတၢ်ဂီၤဘၣ်ယၤဒီး နနၤညါန့ၣ်တဲဝဲ ယဘါထုကဖၣ်တၢ်လၢနဂီၢ်န့ၣ် ကစၢ်ယွၤစံးဆၢတၢ်ထုကဖၣ်ဒီး ကစၢ်ယွၤမၤစၢၤနၤန့ၣ် နသ့ၣ်ညါပှၤ ယသံကွၢ်ယၤန့ၣ်, ဒီးဖဲပလဲၤန့ၣ် ပဟဲက့ၤန့ၣ် ပဟဲက့ၤလၢဟံၣ်လၢၤဘၣ်, ပလဲၤဒၣ်ဒီး ယဟဲက့ၤပာ်လီၤက့ၤယတၢ်ဂၤဝဲန့ၣ်, ဒီးယလဲၤဝဲလၢဖးကျၢတဆါ ယပလဲၤဒီးသရၣ်မုၣ်ဝဲန့ၣ်, လဲၤတုၤဘျီအဝဲပှၤမၤကွၢ် အသူယၤပှၤမၤကွၢ်အဆံၣ်ယၤဒ်သိးဒီးအခီပညီ ခိၣ်သၣ်န့ၣ် တၢ်ဂ့ၢ်မ့ၢ်ကဲထီၣ်သးကန့ၣ် အဝဲကဘၣ်အီကသံၣ်အလီၢ်အိၣ်သ့ၣ်သ့ၣ်ယၤန့ၣ်မး ဒီးဖဲန့ၣ် အဝဲပှၤမၤကွၢ်န့ၣ် ပှၤသံကွၢ်ယၤန့ၣ် အဝဲပှၤတဒုးနၢ်ဟူဒီးအီၤဘၣ်. Social worker မုၣ်လၢခိၣ်သၣ်တဆါအံၤတဂၤန့ၣ် သံကွၢ်ယၤ, သံကွၢ်ယၤဘၣ်မနုၤလၢနခိၣ်န့ၣ် အဲၣ်ဒိးသံလၢ DKBA န့ၣ် လၢဟံၣ်ပူၤဃီပူၤတၢ်ကတၢၢ်တၢ်ကတၢၢ် နတီၢ်အီၤဧါ, ယမ့ၢ်တဲ, ယတတဲ, ယတဲအီၤလၢ ယတတီၢ်ဘၣ်, ယတဲအီၤယၤန့ၣ် အနီၢ်ကီၢ်ယတီၢ်မး ဒီးအဝဲက့ၤသံကွၢ်ကဒါက့ၤယဖိခွါန့ၣ် နမိၢ်နပၢ်တီၢ်နၤမနုၤလဲၣ်, ယမိၢ်တတီၢ်ယၤဘၣ် တဲဝဲ အနီၢ်ကီၢ်အမိၢ်တီၢ်, အဝဲတတဲအီၤဘၣ်. တဲဝဲဘၣ်မနုၤလၢနမၤနသးယဲန့ၣ်လဲၣ် တဲဝဲဒၣ်, ယတအဲၣ်ဒိးလဲၤလီၤအခီၣ်စီဘၣ် တဲဝဲဒၣ်, အတဲဝဲကကန့ၣ်, တုၤလၢလီၢ်ခံဘီ သရၣ်မုၣ်ဖဲန့ၣ် တၢ်ဆါဟံၣ်ဖျၢၣ်န့ၣ် အဝဲတဲလိာ်သးဒီး သရၣ်မုၣ်ခံဂၤလၢအမၤစၢၤယၤဝဲန့ၣ် တဲဝဲဒၣ် ဖိသၣ်တဂၤအံၤတထံၣ်လၢ အဝဲကဘၣ်အီကသံၣ်န့ၣ် အလီၢ်တအိၣ်ဘၣ်, ဒီးတၢ်လၢပကဲထီၣ်ပှၤကညီ ပကဲထီၣ်ပှၤနီၢ်ဒိၣ်န့ၣ် တဲဝဲဒၣ်, ပကဘၣ်တဲဒၣ်ဒီးဖိသၣ်တၢ်လၢဖိသၣ်န့ၣ် အဲၣ်တၢ်ဆိ တဲဝဲဒၣ်, အဃိန့ၣ် ပဘၣ်တဲဒၣ်ဒီးအဝဲသ့ၣ်လၢတၢ်မုာ်တၢ်ခုၣ်အပူၤ, နမ့ၢ်မၤကၢန့ၣ် အဝဲသ့ၣ်နာ်က့န့ၣ် အသးဖျိးသ့ တဲဝဲဒၣ်, အဃိန့ၣ် တဲဝဲနတၢ်ဂ့ၢ်တၢ်ကျိၤခဲလၢာ်ခဲဆ့န့ၣ် သးဆိကမိၣ်န့ၣ် ကဘၣ်လီၤဘၣ်စးလီၤမး တဲဝဲဒၣ်. ဖဲန့ၣ်န့ၣ် သရၣ်မုၣ်လၢအမၤစၢၤယၤတဂၤန့ၣ် တဲဝဲ, ဒီးဘၣ်မနုၤအဃိလၢပလဲၤတၢ်ဆါအံၤလၢန့ၣ်တဖျၢၣ်န့ၣ် အဝဲမၤကီမၤခဲပှၤဘၢဘၢညါလီၤ, အနီၢ်ကီၢ်ယကဘၣ်လီၤလၢထီဘိတကဲးကဲးလီၤ. ဘၣ် အဝဲတဲ တၢ်ဆါအံၤအဖျၢၣ်ဝဲန့ၣ်န့ၣ် တဲဝဲ နမၤတၢ်ဖဲဖဲန့ၣ်န့ၣ် တဲဘၣ်ပှၤကီၢ်ပယီၤဖိလၢဟဲလၢဘၣ်ကီဘၣ်ခဲအကျါန့ၣ် တၢ်ဂ့ၢ်မ့ၢ်ကဲထီၣ်အသးဒ်သိးဖိသၣ်တဂၤန့ၣ် နတဘၣ်လဲၤဆူအဖဲ တၢ်ဆါအံၤအဖျၢၣ်န့ၣ်ဘၣ်, တၢ်ဆါအံၤအဖျၢၣ်န့ၣ် မ့ၢ်န့ၣ်ပှၤကတီမုၢ်ဖုဖုဖိလီၤ တဲဝဲ, ပှၤလၢအမၤတၢ်ဖိသ့ၣ်တဖၣ်န့ၣ် ဖုဖုဖိလီၤ, အဝဲသ့ၣ်ဃုဝဲဒၣ်နတၢ်ကမၣ်ဒ်သိးဒီး အဝဲသ့ၣ်ကဟံးန့ၢ်ဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်မး တဲဝဲဒၣ်, အဒုးလီၤနၤလၢထီဘိသ့ဒီး တၢ်ကမ့ၢ်ကဝဲသ့ၣ်ဒီးကထၢၣ်ဂၤဆဲးယၤဝဲ နဆိကမိၣ်လၢဖိခွါနကဲပှၤဂ့ၤယါ တၢ်ကမ့ၢ်ဝဲသ့ၣ် ယတၢ်ဒွးဟါန့ၣ်မး ဒီးဖဲန့ၣ်န့ၣ် တဲဝဲနတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် အကတၢၢ်လံမး တဲဝဲဒၣ်, တလဲၤနီတကျိၤလၢၤဘၣ်, တၢ်မၤကတၢၢ်န့ၣ်နၤဖဲန့ၣ်လီၤ, ဖိသၣ်အံၤန့ၣ် အတဘၣ်နီတမံၤဘၣ် တဲဝဲဒၣ်. ဒီး သရၣ်မုၣ်န့ၣ်ဟဲက့ၤတုၤလၢကါပူၤန့ၣ် အဝဲဘါထုကဖၣ်ဒီး အဝဲစံးထီၣ်ပတြၢၤကစၢ်ယွၤဖဲန့ၣ်တဘျီဃီ, ဒီးယဟဲက့ၤတုၤလၢယဟံၣ်န့ၣ် ယမူဝဲယဖိခွါန့ၣ် ယသးနၤ ယဟဲက့ၤလၢကျဲန့ၣ် ယသံကွၢ်ဘၣ်မနုၤလၢနမိၢ်သံသးလၢ နမ့ၢ်မိၢ်သံသး ဘၣ်မနုၤလၢနကတဲပာ်စၢၤယၤဖးယံာ်လံ တဲန့ၣ်ယၤန့ၣ်, အန့ၣ်ဘၣ် ဒီးယသးပှံၢ်ယဝဲန့ၣ်, အန့ၣ်ဘၣ် အကစၢ်တသီၣ်လၢၤဘၣ်, ယတဲန့ၣ်ဝံၤဒီး ဘၣ်မနုၤပှၤသံကွၢ် နတတဲလၢနမိၢ်တီၢ်နၤ, ဒီးယတဲတဘူၣ်ဝဲဒၣ်, ဘၣ်မနုၤနတဲတဘူၣ်ဒဲန့ၣ်, ဒီးနမ့ၢ်လီၤလၢထီဘိ ပထံၣ်ဘၣ်နၤလၢ တဲဝဲ, အဝဲက့ၤသူၣ်ကဒါက့ၤအခိၣ်နူာ် ယဲန့ၣ် အတၢ်သ့ၣ်ညါန့ၣ်အိၣ်ဒံးလၢအမိၢ်အပၢ်အဖီခိၣ်န့ၣ်, အဝဲမ့ၢ်ဖိသၣ်တဂၤလၢအတၢ်သ့ၣ်ညါအိၣ်ဒံးလၢအနီၢ်ဆံး ဘၣ်ဆၣ်သနာ်က့န့ၣ် အဝဲ အခိၣ်နူာ်န့ၣ် အက့ၤကျ့ၣ်ဝဲသ့မး, ဒီး ဖဲန့ၣ်န့ၣ် ယဟဲက့ၤတုၤလၢဟံၣ်န့ၣ် ယမူကီး, ဒီးယဘါထုကဖၣ်တၢ်လၢအဂီၢ်န့ၣ်, ဒီးတဘျီဃီဝဲန့ၣ် ယမၤတၢ်အၢၣ်လီၤဒီးကစၢ်ယွၤ, ယတဲကစၢ်ယွၤဧၢ, နဘၣ်ဃးဒီးတၢ်ဂ့ၢ်တၢ်ကျိၤခီတဖျၢၣ်ဒီးထီတဖျၢၣ်န့ၣ် ဝံသးစူၤလီၤဒုးပူၤယၤတဘျီ ယတထံၣ်နီတဘျီဘၣ် ယတဲန့ၣ်, အကပၤဒီးယလဲၤတဖျိနီတဘျီဘၣ် ယတဲန့ၣ် မၤသးဒ်လဲၣ် ယတဲန့ၣ်, ဝံသးစူၤလီၤတၢ်ဖျၢၣ်န့ၣ် ယမၤဘီဒီးယၤတဂ့ၤ ယတဲန့ၣ်, ဒီး ယဖိသ့ၣ်တဖၣ်န့ၣ် နမ့ၢ်မၤပူၤမၤဖျဲးအဝဲသ့ၣ်လၢ တၢ်မူၤတၢ်ဘှီးမ့ၢ်ဂ့ၤ, တၢ်ဒုးကဲထီၣ်တၢ်ကီတၢ်ခဲလၢ အဝဲသ့ၣ်အဂီၢ် လၢကဒုးမဲာ်ဆှးအမိၢ်အပၢ် လၢကဒုးကဲထီၣ်အမိၢ်အပၢ်လၢတၢ်ကီတၢ်ခဲခဲလၢာ်ခဲဆ့ နမ့ၢ်ဒုးပူၤဖျဲး ယလီၤဂာ်လၢကၠီယၤကိာ်မူၤကန့ၣ်မး နမ့ၢ်ဒုးပူၤဖျဲးလၢတၢ်ခဲလၢာ်ခဲဆ့န့ၣ်မး ယတဲန့ၣ် အဝဲသ့ၣ်မ့ၢ်ပှဲၤထီၣ်က့ၤအနံၣ်တဖၣ်အနံၣ် အခီပညီအနံၣ်အိၣ်ဖျဲၣ်ဆၢက့ၤအသီအသီအသီ အဝဲမ့ၢ်ပှဲၤထီၣ်က့ၤဝဲဒၣ်အနံၣ်အနံၣ်န့ၣ် ယကဟ့ၣ်စ့မၤဘူၣ်လၢ တဂၤန့ၣ် နီၢ်တဂၤန့ၣ် စ့ခံပီၢ်ခံပီၢ် လၢခရံာ်အတၢ်အိၣ်ဖှိၣ်လၢအဘီဒီးယၤတဖု ဖဲတၢ်အိၣ်ဖှိၣ်တဖုဖုလၢအဘီဒီးယၤန့ၣ်မး ဒီးစးထီၣ်ဖဲန့ၣ် ယအၢၣ်လီၤကစၢ်ယွၤ ယအၢၣ်လီၤဝံၤန့ၣ်မး ယဖိခွါန့ၣ်တပှဲၤထီၣ်က့ၤဒီး 12 နံၣ်ဒံးဘၣ်. တၢ်အဝဲ အိၣ်ဖျဲၣ်ဒီး 12 လါဘၣ် အဝဲမၤတၢ်အသးန့ၣ် ကဲ 5 လါဘၣ် ယကနၣ်လီၤ ကစၢ်ယွၤဧၢ နမ့ၢ်စံးဆၢအီၤဒီးစံးဆၢ နမ့ၢ်တစံးဆၢဘၣ် ယစ့ခံပီၢ်ယနတန့ၢ်ဘၣ်ဘၣ်. အနီၢ်ကီၢ်ခီန့ၣ်မး တမ့ၢ်လၢကစၢ်ယွၤသးလီယစ့ဘၣ်. ယဲနာ်က့ဒီး တမ့ၢ်လၢယအဲၣ်ဒိးဟ့ၣ်အီၤဘၣ်. ဒီး ယသးလီမနုၤလဲၣ် ယသးလီလၢ ယပျံၤလၢထီတဖျၢၣ်ဒီးခိးတဖျၢၣ်န့ၣ် ယပျံၤတပှၢ်တၢၢ်လီၤ. အဃိန့ၣ် ယတဲကစၢ်ယွၤလၢ နမ့ၢ်မၤတၢ်လၢယဂီၢ် နမ့ၢ်ဒုးပူၤဖျဲးကယဲၢ်တၢ်သ့ၣ်တဖၣ်န့ၣ် ယကမၤဒ်ယအၢၣ်လီၤအသိးတုၤလၢယသံတစုလီၤ. ဒီး ယဟဲဖဲဖဲအံၤန့ၣ် ယကနၣ်ယဖိခွါတမၤတၢ်နီတမံၤဘၣ်. အန့ၣ်မးတုၤလၢအဝဲအိၣ်ဖျဲၣ်ဆၢက့ၤအလီၢ်န့ၣ် ယဟ့ၣ်လီၤ စ့မၤဘူၣ်ဒ်ယအၢၣ်လီၤအသိးဒီး ယဖိလွံၢ်ဂၤန့ၣ် ယဟ့ၣ်ကိးဂၤဒဲးလီၤ. ဒီးတချုးလၢအဝဲအသီတုၤဒံးဘၣ်မး ယဘၣ်ယၤလၢကသးပ့ၤနီၣ်, ယဘၣ်မၤဘၣ်စၢၤလီၤ. ယမ့ၢ်သးပ့ၤနီၣ် ကစၢ်ယွၤကစံၣ်ညီၣ်ယၤနၤန့ၣ်အလီၢ်န့ၣ် ယသ့ၣ်ညါအဃိန့ၣ် ယဘၣ်ဟံးဃာ်ယတၢ်အၢၣ်လီၤ ယဆိၣ်တၢ်ဒီးကစၢ်ယွၤန့ၣ် ယဘၣ်ဟံးဃာ်အီၤလၢယသးဒီဖျၢၣ်ညါ, ဒီးယဘၣ်ဂုာ်ကျဲးစၢးဖုသ့ၣ်နီၣ်ထီၣ်က့ၤ ယဘၣ်ဂုာ်ကျဲးစၢးသ့ၣ်နီၣ်အီၤ တနံၣ်အတီၢ်ပူၤန့ၣ် ကိးနံၣ်ဒဲးဃၣ်ဃၣ်လီၤ ယတၢ်န့ၣ် ယဘၣ် renew ထီၣ်က့ၤယခိၣ်နူာ်လီၤမး, ဒ်သိးလၢယကသ့ၣ်နီၣ်ထီၣ်က့ၤ ယသုတသးပ့ၤနီၣ်တဂ့ၤ ယမ့ၢ်သးပ့ၤနီၣ်ကစၢ်ယွၤကစံၣ်ညီၣ်ယၤ, အဃိန့ၣ် တၢ်လၢတၢ်အၢၣ်လီၤတၢ်ဒီးကစၢ်ယွၤ တၢ်ဆိၣ်တၢ်ဒီးကစၢ်ယွၤန့ၣ် ပကဘၣ်မၤလၢပှဲၤအီၤမး, အခီပညီန့ၣ် ပမ့ၢ်တမၤလၢပှဲၤအီၤန့ၣ် မ့ၢ်ပှၤဂုၤဂၤ ပမ့ၢ်အၢၣ်လီၤတၢ်ဒီးနၤ ဒ်သိးနၤဒီးယၤညီတွးတအိၣ်ဘၣ် ပမ့ၢ်တမၤလၢပှဲၤဘၣ်ဆၣ်နာ်က့န့ၣ် အတွးတအိၣ်ဘၣ်မး, အရ့ဒိၣ်ကတၢၢ်လၢနၤဒီးယၤဒီးကစၢ်ယွၤခံဂၤလၢပတၢ်အၢၣ်လီၤန့ၣ် နမ့ၢ်တမၤလၢပှဲၤ မ့ၢ်ပှၤတဂၤညီစံၣ်ညီၣ်လၢနၤန့ၣ်အလီၢ်ဒံး အဃိန့ၣ် ဖဲဝံယၡါယၤအဆၢဒိၣ် 40 အဆၢဖိ 20, ဝံယၡါယၤအဆၢဒိၣ် 41 အဆၢဖိ 13 န့ၣ်စံးဝဲဒၣ်, အဂ့ၢ်ဒ်အံၤ, ယဲဒၣ်ယွၤနကစၢ်အံၤ ယဟံးဃာ်နစုထွဲ, ဒီးစံးလၢနၤ ပျံၤတၢ်တဂ့ၤ, ယမၤစၢၤလံနၤလံ, တဲဝဲဒၣ်. လံာ်စီဆှံတဆၢန့ၣ် ယဖးတဘျီန့ၣ် ဘၣ်သူၣ်ဘၣ်သးယၤဂ့ၤမး, ဘၣ်မနုၤလၢဖဲယအိၣ်လၢတၢ်ကီတၢ်ခဲအဆၢကတီၢ်, ဖဲယလီၤဘၣ်လၢတၢ်ကိၢ်တၢ်ဂီၤအဆၢကတီၢ်န့ၣ် ကစၢ်ယွၤဟံးဃာ်ယစုထွဲ, ဒီးကစၢ်ယွၤလဲၤတၢ်ဒီးယၤ, ဒီးမၤစၢၤယၤအဃိဒီး ယသူၣ်မံယသးမုာ်လၢအဝဲအိၣ်ဘူးမၤစၢၤယၤလၢတၢ်ကီတၢ်ခဲအပူၤ ယတလီၤဘၣ်လၢထီပူၤဘၣ်, ယဟဲတုၤဘၣ်လၢအီၣ်ခီစီမး, ထီတဖျၢၣ်ယပျံၤတပှၢ်တၢၢ်လၢလီၤသုဘၣ်. အဃိန့ၣ် ပှၤကွဲးထါတဂၤအံၤန့ၣ် ဟ့ၣ်ဆၢက့ၤကစၢ်ယွၤလၢတၢ်ခံမံၤန့ၣ်, တၢ်ခံမံၤတမံၤလၢစံးဝဲဒၣ် ယကမၤဘူၣ်ယွၤလၢတၢ်ဘၣ်ဃးဒီးယဆိၣ်တၢ်, တၢ်ဘၣ်ဃးဒီးယဆိၣ်တၢ် အဝဲန့ၣ်ပှၤကိးဂၤန့ၣ် ပှၤတနီၤနီၤန့ၣ် အတၢ်လဲၤခီဖျိကအိၣ်ဒ်သိးယၤန့ၣ် ကအိၣ်မး, တၢ်န့ၣ်တဲဝဲတဘူၣ်ဘၣ်ယသ့ၣ်ညါ. အဃိန့ၣ် ပတၢ်လဲၤခီဖျိတဂၤဒီးတဂၤန့ၣ် တဒ်သိးလိာ်သးဘၣ်. လၢပတၢ်လဲၤခီဖျိအတၢ်ကီတၢ်ခဲအပူၤန့ၣ်မး ပဘၣ်အိၣ်ဒီးတၢ်အၢၣ်လီၤတၢ်ဒီးကစၢ်ယွၤ, ပမ့ၢ်တအၢၣ်လီၤတၢ်ဒီးကစၢ်ယွၤဘၣ်န့ၣ် ပတၢ်ကီတၢ်ခဲန့ၣ်ဘၣ်သ့ၣ်သ့ၣ်န့ၣ် ကဟဲထီၣ်ဒီးတခါဝံၤတခါ တခါဝံၤတခါ, စးထီၣ်ဖဲယအၢၣ်လီၤတၢ်ဒီးကစၢ်ယွၤန့ၣ်ဝံၤန့ၣ် တုၤမုၢ်မဆါတနံၤညါအံၤန့ၣ် အခီပညီန့ၣ် ယဟံၣ်ပူၤဃီပူၤန့ၣ် အလဲၤဝဲဒၣ်ဘျ့ဘျ့ဆှီဆှီန့ၣ်လီၤမး. လၢပှၤအိၣ်ဖျဲၣ်ဆၢက့ၤအဂီၢ်သၢဂၤဃီန့ၣ် ယသးအိၣ်ဟ့ၣ်ဝဲဒၣ် လံာ်စီဆှံဖဲ ကတိၤဒိအဆၢဒိၣ် 4 အဆၢဖိ 7 ဒီး 8, ကတိၤဒိအဆၢဒိၣ် 4 အဆၢဖိ 7 ဒီး 8 ဖဲန့ၣ်န့ၣ် အတဲဝဲဒၣ်လၢ တၢ်အခိၣ်ကျၢၢ်န့ၣ်မ့ၢ်တၢ်ကူၣ်သ့လီၤ. မၤန့ၢ်တၢ်ကူၣ်သ့တက့ၢ်, ဒီးမၤန့ၢ်တၢ်ကူၣ်တၢ်ဆးလၢနမၤတၢ်ခဲလၢာ်တက့ၢ်. ပာ်ထီၣ်ထီအီၤတက့ၢ်, ဒီးကပာ်ထီၣ်ထီနၤလီၤ. တုၤနဖီၣ်အီၤဒီးကမၤလၤကပီၤနၤလီၤ. အဆၢဖိ 9 န့ၣ်စံးဝဲဒၣ်, ကဟ့ၣ်နခိၣ်လၢခိၣ်ကျီၤအဃံအလၤ, ကဟ့ၣ်နၤလၢခိၣ်သလုးအဃံအလၤလီၤ. တဲဝဲဒၣ်, ဟီၣ်ခိၣ်ချၢတၢ်ကူၣ်ဘၣ်ကူၣ်သ့အိၣ်ခံခါလီၤ. အဂ့ၤတခါဒီးအအၢတခါ, အအၢတခါမ့ၢ်ဖးနၤညါ, တလိၣ်နလဲၤထီၣ်ကၠိဘၣ်, တလိၣ်နမၤလိ pre-K တုၤလၢ high school တလိၣ်န graduate ဘၣ်. တၢ်ကူၣ်ဘၣ်ကူၣ်သ့လၢအအၢတခါန့ၣ် တလိၣ်သရၣ်မုၣ်သိၣ်လိတၢ်, တလိၣ်သရၣ်ကၠိခိၣ်ဘၣ်, တလိၣ်န counselor ဘၣ်, နမၤန့ၢ်အီၤခဲလၢာ်လီၤ. အတၢ်ရၢဝဲန့ၣ် တလိၣ်ကၠိဘၣ်. ဘၣ်ဆၣ်သနာ်က့ နမ့မ့ၢ်တၢ်ကူၣ်ဘၣ်ကူၣ်သ့လၢအဂ့ၤလၢကကဲဘျုးကဲဖှိၣ်လၢနတၢ်အိၣ်မူအပူၤန့ၣ် နကဘၣ်မၤန့ၢ်အီၤကီကီခဲခဲ, နကဘၣ်လဲၤထီၣ်ကၠိ နဘၣ်ကျဲးစၢးတၢ်ကီကီခဲခဲလီၤ. ဒီးလံာ်စီဆှံတဲဝဲ တုၤမ့ၢ်လၢနကျဲးစၢးအီၤမ့ၢ်န့ၣ် နကဘၣ်ဖီၣ်တံၢ်ဃာ်အီၤတဲဝဲဒၣ်. တုၤလၢနဖီၣ်တံၢ်ဃာ်အီၤန့ၢ်လံန့ၣ်မး အဝဲဒၣ်ကမၤလၤကပီၤနၤလီၤ တဲဝဲဒၣ်. နၢ်ပၢၢ်ဧါ, ပှၤ birthday ခံဂၤသၢဂၤန့ၣ် နၢ်ပၢၢ်ဧါ. အဝဲဒၣ်ကမၤလၤကပီၤနၤလီၤ. တကးဘၣ်န့ၣ်မး နကကုၢ်ဘၣ်ဒီးခိၣ်သလၢအံၤ တဲဝဲဒၣ်. ခိၣ်သလၢဝဲန့ၣ်မ့ၢ် ခိၣ်သလၢလၢ ခိၣ်သလၢအဃံအလၤ တမ့ၢ်ခိၣ်သလၢလၢလီၤစဲးဖရုဖုပြ့ၣ်ဘၣ်. ခိၣ်သလၢအဃံအလၤလီၤ တဲဝဲဒၣ်. အဃိန့ၣ် သုဝဲသုဘၣ်သးစၢ်န့ၣ် သုမၤလိတၢ်အဆၢကတီၢ်လၢအဲၣ်တၢ်ကူၣ်ဘၣ်ကူၣ်သ့, ဟံးန့ၢ်တၢ်ကူၣ်ဘၣ်ကူၣ်သ့, တၢ်ကူၣ်ဘၣ်ကူၣ်သ့န့ၣ်မ့ၢ်တၢ်လၢအရ့ဒိၣ်လီၤ. ဒီးခံခါတခါန့ၣ် နကဘၣ်ပာ်ကစၢ်ယွၤလၢနီၣ်ဂံၢ်တၢမး နကန့ၢ်ဘၣ်တၢ်ကူၣ်ဘၣ်ကူၣ်သ့လၢနဃုအီၤန့ၣ်လီၤ. အါစုအါဘျီန့ၣ် ယတဲယဖိခွါ တၢ်ကူၣ်ဘၣ်ကူၣ်သ့နသ့ၣ်ညါဃီ, ယသ့ၣ်ညါတဲဝဲ. ဝံၤဒီးယတဲအီၤ နဖးလံာ်စီဆှံကီး ယဖး, နသးအိၣ်ပှဲၤနံၣ်လဲၣ် ယသးအိၣ် 14 နံၣ်တဲဝဲ. ယတဲနအိၣ် 14 နံၣ် နဖးလံာ်စီဆှံ 14 ဆၢဘၣ်ကီး, အဝဲကနၣ်ကနၣ်, ယဖးဘၣ်ဘၣ်တဲဝဲ. အန့ၣ်ဘၣ် တုၤလၢဟါလီၤခီ အါတက့ၢ်န့ၣ် ပမၤယွၤလၢတၢ်ဘူၣ်တၢ်ဘါမး, ယဘါယွၤလၢဟါလီၤခီန့ၣ်, ယတဲ ယမၢရီၣ်လံာ်စီဆှံတဂၤတဂၤ, အဝဲဒၣ်ဘၣ်လၢလီၢ်ခံကတၢၢ်, တၢ်လၢယဖိခွါန့ၣ် အဖိနီၢ်ဃၢတစဲးဖိ, လၢအဒီပုၢ်ဝဲၢ်ခဲလၢာ်အကျါန့ၣ် မၤလိတၢ်, ဒီးအဝဲ ရီၣ်လံာ်စီဆှံ ပှၤရီၣ်ဝဲအတၢ်လၢာ်ဒီး, အဝဲကနၣ်ကနၣ်, အပုၢ်ဝဲၢ်န့ၣ်ကိးလၢ နီၢ်မုၢ်နီၢ်ရီၣ်ဝဲယလံာ်စီဆှံလံဒီး ယလံာ်စီဆှံတအိၣ်လၢၤတဲဝဲ, မ့ၢ်ယတဲလၢလံာ်စီဆှံဒီတဘ့ၣ်ညါန့ၣ် အိၣ်ဝဲလၢတဆၢလၢ်အံၤဒီး, သ့ၣ်ညါတဲဝဲဒၣ်. တၢ်အဃိသတးန့ၣ်မ့ၢ်ကဲထီၣ်သးယကန့ၣ်, နကဘၣ်ဟံးန့ၢ်ဆိတၢ်ဂံၢ်တၢ်ဘါလၢကစၢ်ယွၤဝံၤမး တၢ်ကူၣ်ဘၣ်ကူၣ်သ့န့ၣ် နမ့ၢ်ဟံးန့ၢ်အီၤလၢကစၢ်ယွၤအအိၣ်န့ၣ် နမ့ၢ်ပာ်ဒိၣ်ကစၢ်ယွၤန့ၣ် နမၤန့ၢ်အီၤလၢ ဟဲခီဖျိသးလၢကစၢ်ယွၤဒီး နကန့ၢ်ဘၣ် ဒ်နဃုန့ၢ်အသိးန့ၣ် နကဒိးန့ၢ်ဘၣ်န့ၣ်လီၤမး. တဘျီဘျီ ပဖိပလံၤ လၢပဖိသ့ၣ်တဖၣ်န့ၣ် ပသိၣ်အီၤမ့ၢ်တန့ၢ်ဘၣ်န့ၣ် ပဘါထုကဖၣ်တၢ်လၢအဝဲသ့ၣ်အဂီၢ်, ဒီးပကိးလၢတၢ်လီၢ်ပစုဒုဒီးပစံးဃဲၤတၢ်ဒီးအဝဲသ့ၣ်, ဒီးဖိသၣ်ဒိၣ်ထီၣ်က့ၤခဲခဲအံၤကရၢန့ၣ် အဝဲသ့ၣ်န့ၣ် အဲၣ်ဝဲဒၣ် တၢ်ဃံတၢ်လၤတခါ, ခိၣ်သၣ်ဃံန့ၣ် တဟဲအပီၢ်ဒ်သိးဒီးခိၣ်သၣ်ဃံလၢ ပဝဲမိၢ်ပၢ်သ့ၣ်တဖၣ်န့ၣ် သးလီတၢ်အသိးဘၣ်. အသ့ၣ်တဖၣ်သးတၢ်ဝဲအမျိုးမျိုးအကလုာ်လုာ်, ဒီးတကးဘၣ်န့ၣ် ဖိသၣ်တနီၤနီၤန့ၣ် အဲၣ်ဝဲဒၣ်တၢ်ဆဲးကံဃ့ကံကွၢ်, အဃိန့ၣ် ယတဲပလီၢ်ဝဲဒၣ်ယဖိခွါန့ၣ်, နနီၢ်ခိန့ၣ်မ့ၢ်ကစၢ်ယွၤတၢ်လုၢ်ဟံၣ်န့ၣ် နသ့ၣ်ညါကဝါ, အဝဲကနၣ်ကနၣ်, ယနၢ်တပၢၢ်နတဲတၢ်ခါန့ၣ်တဲဝဲ, အိ နနၢ်တပၢၢ် အနဘီယဘၣ်က့ၤတဲကဒါက့ၤလၢအကစၢ်ကျိာ်န့ၣ် တမ့ၢ်ယကျိာ်လၢၤဘၣ်, ယက့ၤတဲကဒါက့ၤလၢအကစၢ်ကျိာ်န့ၣ်, နနီၢ်ခိန့ၣ်မ့ၢ်ကစၢ်ယွၤတၢ်လုၢ်ဟံၣ်ဒီးကစၢ်ယွၤန့ၣ်, ယွၤအသးအိၣ်ဝဲဆိးဝဲလၢနပူၤလီၤ. ခီဖျိလၢနနီၢ်ခိမ့ၢ်ကစၢ်ယွၤတၢ်လုၢ်ဟံၣ်အဃိန့ၣ်, တၢ်ကံဃ့ကံကွၢ်သ့ၣ်တဖၣ်န့ၣ် ကစၢ်ယွၤတဘၣ်အသးလၢကအိၣ်လၢနနီၢ်ခိအလိၤဘၣ်. ယဘၣ်က့ၤတဲကဒါက့ၤလၢအဝဲဒၣ်အကျိာ်, အနီၢ်ကီၢ်န့ၣ် ပအိၣ်လၢဟံၣ်ပူၤန့ၣ်ကျိာ်ခံကျိာ်မး, ယၤဒီးအပၢ်ကအကျိာ်တကျိာ် အဝဲသ့ၣ်ကအကျိာ်တကျိာ်, အဃိန့ၣ် ပှၤခံဂၤသၢဂၤဃုဂၤလၢအိၣ်လၢဟံၣ်ပူၤန့ၣ် တနၢ်ပၢၢ်လီၤကျိာ်ဘၣ်. လၢတၢ်ဂ့ၢ်အဝဲန့ၣ်ကဲထီၣ်တၢ်ကီတၢ်ခဲန့ၣ် ပဝဲဒၣ်န့ၣ် ပမ့ၢ်သိၣ်ပဖိန့ၣ် ပဘၣ်က့ၤမၤကဒါက့ၤလၢအဝဲသ့ၣ်အကျိာ်န့ၣ် အဝဲသ့ၣ်နၢ်ဝဲပၢၢ်လီၤ. အဃိသတးဒီးတဟါညါအံၤန့ၣ် တၢ်ဂ့ၢ်မိၢ်ပှၢ်လၢ စံးဘၣ်ပှၤ လၢတဟါညါန့ၣ်မ့ၢ်ဝဲဒၣ် တၢ်ဟ့ၣ်ဆၢက့ၤယွၤ, တၢ်တၢတဘီန့ၣ် တၢ်လုၢ်စံးထီၣ်ပတြၢၤ, ခံဘီတဘီန့ၣ် ယကမၤဘူၣ်ယွၤလၢတၢ်ဘၣ်ဃးဒီးယဆိၣ်တၢ်န့ၣ်လီၤ. လံာ်စီဆှံစံးဝဲဒၣ် တၢ်စံးထီၣ်ပတြၢၤကစၢ်ယွၤန့ၣ် မ့ၢ်တၢ်လၢအဒုးသးခုကစၢ်ယွၤလီၤ. မ့ၢ်တၢ်လၢအဘၣ်ကစၢ်ယွၤသးလီၤ. မ့ၢ်တၢ်လၢ မ့ၢ်တၢ်တခါလၢအမၤလၤကပီၤက့ၤကစၢ်ယွၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤအကလုၢ်ကထါလၢဆှံ ဒီးဆိၣ်ဂ့ၤက့ၤပှၤကိးဂၤဒဲးတက့ၢ်. တၢ်ဘျုး.